ကစၢ်ယွၤလၢတၢ်အဲၣ်ဖးဒိၣ်, တၢ်အဲၣ်ဖးဒိၣ်, မ့မ့ၢ်လံာ်စီဆှံတဲဝဲဒၣ် အတၢ်အဲၣ်လီၤထူလီၤယိာ်, လံာ်ဝံယံးရမံယၤ 31 ဆၢဖိ 3, ယွၤလီၣ်ဖျါသးလၢယမဲာ်ညါလၢအယံၤဒီးစံးဝဲဒၣ်, ယအဲၣ်တ့ၢ်နၤလၢမတၤလဲၣ်, ယမိၢ်လံနၤလၢမတၤလဲၣ်, အဝဲအံၤလီၤ, အဝဲအံၤလီၤ, အဝဲအံၤလီၤမ့ၢ်တၢ်သးခု, မ့ၢ်တၢ်သးခုကစီၣ်, ပဝဲလၢအအဲၣ်ပှၤလၢတၢ်အဲၣ်ထူယိာ်, ကစၢ်ယွၤလီၤ, ကစၢ်ယွၤလီၤ. ပဖိပမါန့ၣ် ပအဲၣ်အီၤ အဲၣ်ပှၤ, ဘၣ်ဆၣ်တုၤမ့ၢ်မုၢ်တနံၤန့ၣ်, တၢ်သံထုးဖးပှၤအံၤန့ၣ်, အဝဲဒၣ်အံၤန့ၣ် လၢဟီၣ်ခိၣ်ချၢဃံလီၤ. မ့မ့ၢ်ကစၢ်ယွၤအတၢ်အဲၣ်လီၤထူလီၤယိာ် ကတၢၢ်တန့ၢ်, လၢာ်တသ့, အစိၤစိၤအဃၣ်ဃၣ်, တၢ်တဃၣ်ညါအံၤမ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, ကိးဒၣ်ပှဲၤဃၣ်လဲၣ်, အဝဲဒၣ်အံၤန့ၣ် အဲၣ်ပှၤလီၤ. တၢ်အဲၣ်လီၤထူလီၤ, ဒီးတၢ်အဲၣ်ဝဲအံၤန့ၣ်မ့ၢ်မတၤလဲၣ်. နမ့ၢ်သ့ၣ်ညါလၢပှၤတဂၤအဲၣ်နၤထဲထဲအံၤန့ၣ် နတသးခုဧါ. သးခု. ယမါမ့ၢ်အဲၣ်ယၤဘၣ်ဖုး ထဲထဲအံၤ, ဒ်အံၤ, အဃၣ်ဃၣ်အါ, ယဝၤမ့ၢ်အဲၣ်ဘၣ်ယၤဒ်အံၤ, တၢ်တုၤလၢပနၢ်ဟူပှၤအဲၣ်ဘၣ်ပှၤလီၤန့ၣ် ပသးခုလီၤမ့ၢ်ဧါ. ပသးခုလီၤ. ပတဆၢလၢပှၤကသးဟ့ပှၤ, ပှၤကသးဒိၣ်ပှၤဘၣ်. ပှၤမ့ၢ်အဲၣ်ပှၤန့ၣ် ပသးခုလီၤ. ဘၣ်ဆၣ်ပဝဲလၢအဘၣ်တၢ်အဲၣ်အီၤသ့ၣ်တဖၣ်အံၤန့ၣ် မ့ၢ်ပသ့အဲၣ်ဒၣ်ယၤ, အဝဲမ့ၢ်တၢ်သံကွၢ်လၢပဂီၢ်, ပဝဲလၢ တၢ်အဲၣ်ပှၤ ပဘၣ်တၢ်အဲၣ်အီၤအံၤန့ၣ် မ့ၢ်ပသ့အဲၣ်ဒၣ်စ့ဧါ. အဝဲအံၤန့ၣ် မ့ၢ်တၢ်သံကွၢ်လၢပဂီၢ်လီၤ. သုသ့အဲၣ်ဒၣ်ယၤ, သ့အဲၣ်ဒၣ်ယၤ, အီၣ်ဘၣ် ထမင်းကြော်, အီၣ်ဘၣ် coffee, အီၣ်ဘၣ်မ့ၤချီ စမူဆၣ်, ပသးခုလီၤ, ပသ့အဲၣ်ဒၣ်လီၤ. တၢ်ပှၤအဲၣ်ပှၤ ပှၤတူၢ်လိာ်မုာ်ပှၤဧါ. အဝဲအံၤန့ၣ် တၢ်အဲၣ်တၢ်ကွံန့ၣ် ဒုးသးခုပှၤလီၤ. နအဲၣ်ယၤ ယအဲၣ်နၤ, ကစၢ်ယွၤအဲၣ်ပှၤ, ဒီးတၢ်အဲၣ်တၢ်ကွံန့ၣ် မ့ၢ်တၢ်လၢ အဝဲအံၤန့ၣ် မ့ၢ်ကစၢ်ယွၤပာ်လီၤတဲာ်န့ၣ် တၢ်ဆိၣ်ဂ့ၤလၢဟီၣ်ခိၣ်တဖျၢၣ်အံၤအဂီၢ်လီၤ. ဟီၣ်ခိၣ်ဝဲအံၤန့ၣ် တၢ်အဲၣ်တၢ်ကွံမ့ၢ်တအိၣ်လၢၤဘၣ်အံၤန့ၣ် နဆိကမိၣ်ပှၤ, ဆိကမိၣ်တဘူၣ်ဘၣ်. ဒီးတၢ်အဲၣ်တၢ်ကွံလၢကစၢ်ယွၤပာ်လီၤတဲာ်န့ၣ် လၢပထံၣ်အမိၢ်လံအမိၢ်ပှၢ်အသံအကၢ်လၢအိၣ်လၢဟီၣ်ခိၣ်ချၢန့ၣ် မ့ၢ်ဒၣ်မတၤလဲၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိဒီးဟီၣ်ခိၣ်အံၤန့ၣ် ခီဖျိလၢ ကစၢ်ယ့ၣ်ၡူးခရံာ်အိၣ်ဒံးလၢပှၤအသးပူၤ, ခီဖျိတၢ်အဲၣ်တၢ်ကွံအိၣ်လၢပှၤအသးပူၤအဃိအံၤန့ၣ် အိၣ်ဒံးတုၤလၢတနံၤညါအံၤဒံး, ဘၣ်ဆၣ်ဆူမဲာ်ညါပတဲတဘၣ်ဘၣ်, ဆူမဲာ်ညါတဲတဘၣ်ဘၣ်. ယၤယအိၣ်လၢယ nuclear, နၤအိၣ်လၢ nuclear ဟိ, ဒီးကစၢ်ယွၤဧၢ, ပၢနုာ်ဘၣ်ဒံးပှၤတဖၣ်န့ၣ် အတၢ်အဲၣ်တၢ်ကွံယ့ၤ, ပၢနုာ်ဘၣ်ဒံး, မ့ၢ်တပၢနုာ်ဘၣ်ဒီး ပတသ့ၣ်ညါတၢ်နီတမံၤဘၣ်, ဒီးတၢခံသၢ ပလီၤမၢ်ကွံာ်သ့လီၤ. အဃိဒီး ပဘၣ်စံးဘျုးကစၢ်ယွၤ, ယွၤမ့ၢ်တပာ်လီၤတဲာ်န့ၢ်ဘၣ်ပှၤတၢ်အိၣ်လီၤတဲာ်တစဲးဘၣ်ဒီး ပကမၤသးဒ်စဒိၣ်, ပကလီၤဘၣ်ဒ်မတၤလဲၣ်, ကမိရၤအသိးလီၤ. အိၣ်လံာ်စီဆှံမတၤလဲၣ်, အိၣ်လၢလံာ်စီဆှံအပူၤလီၤ. အဝဲန့ၣ်န့ၣ် အဘၣ်ကတၢၢ်လီၤ. ပှၤလၢအဲၣ်ဒိးတဲအိၣ်တဂၤဧါ, ပတအိၣ်ဘၣ်, အိၣ်လၢလံာ်မိၤၡ့အပူၤလီၤ. လံာ်မိၤၡ့ဝဲလၢလံာ်စီဆှံအပူၤလီၤ. ကိာ်ပူၤ ပှၤထံမိၤၡ့ကိာ်ပူၤ ယၤလၢထံမိၤၡ့, အိၣ်လၢဝံယၡါယၤ အဆၢဒိၣ် 1 ဆၢဖိ 9 ဖးဝဲဒၣ်မး, ဝံယၡါယၤ ဟးဒံးမးဝံသးစူၤ, တဘၣ်ဒံးဘၣ်, ဃုကယီကယီ, မ့ၢ် ယွၤမ့ၢ်တပာ်လီၤတဲာ်န့ၢ်ပှၤလၢတၢ်အိၣ်လီၤတဲာ်တစဲးဘၣ်ဒီး, ပကမၤပသးဒ်စဒိၣ် ပကလီၤဂာ်လၢဂမိရၤလီၤ. တၢ်အိၣ်လီၤတဲာ်ဝဲန့ၣ်မ့ၢ်ဒၣ် ကစၢ်ယွၤအတၢ်အဲၣ် လၢမ့ၢ်တၢ်သးခုကစီၣ်လၢပဂီၢ်လီၤ. ပမ့ၢ်တၢ်ဒ်ပမ့ၢ်ဒၣ်ခဲအံၤ, ယတဲဒၣ်ဒ်အံၤ, ပဟဲထီၣ်ဒ်အံၤ, ပစံၣ်တဲၤလီၤယွၤအကလုၢ်ဒ်အံၤ, ပဟဲဒီး ပှၤတူၢ်လိာ်ပှၤဒ်အံၤ, ပရ့လိာ်မသးဒ်အံၤ, ခဲလၢာ်ခဲဆ့အံၤန့ၣ် မ့ၢ်ဒၣ်တၢ်သးခုကစီၣ်အဃိလီၤ. မ့တမ့ၢ်လၢတၢ်သးခုကစီၣ်အဃိန့ၣ် ယဟဲတဲဒၣ်အံၤပှၤတအိၣ်နီတဂၤဘၣ်. မ့တမ့ၢ်လၢတၢ်သးခုကစီၣ်အဃိန့ၣ် သုဟဲန့ၣ် မတၤမးတဟဲတဲဒၣ်ဘၣ်. သုဟဲကနၣ်ဒၣ်ပှၤတဲဒၣ်မတၤတအိၣ်ဘၣ်. မ့တမ့ၢ်လၢတၢ်သးခုကစီၣ်အံၤန့ၣ် ပှၤဟဲစံၣ်တဲၤတဲလီၤမတၤမးတအိၣ်ဘၣ်. မ့တမ့ၢ်လၢတၢ်သးခုကစီၣ်အံၤန့ၣ် ပဟဲမတၤမးတဒိၣ်ဘၣ်မ့ၢ်ဘၣ်. တၢ်လၢပမ့ၢ်တၢ်အခဲအံၤ, ပအိၣ်ဒီးတၢ်အိၣ်ဖှိၣ်, ပအိၣ်ဒီးတၢ်မၤသကိးလၢကဝီၤ, ပအိၣ်ဒီးကီၢ်, ပတၢ်ဘၣ်ထွဲ, ပလဲၤပက့ၤ, ပအိၣ်ဖျါဃံလၤဆဲးလၤ, ပအိၣ်ဖျဲၣ် အိၣ်ဒီးအလၤကပီၤ, ပဒိးတံၤဒိးဖျီ အိၣ်ဒီးအလၤကပီၤ, ပသံအိၣ်ဒီးအလၤကပီၤ, ခဲလၢာ်အံၤန့ၣ် မ့ၢ်ဒၣ်လၢမတၤလဲၣ် ကစၢ်ယ့ၣ်ၡူးအဃိလီၤ. ဒီးယ့ၣ်ၡူးအံၤန့ၣ် မ့ၢ်တၢ်သးခု, ဒီးမ့ၢ်တၢ်သးခုန့ၣ် ဒုးအိၣ်ထီၣ်က့ၤပှၤလၢ ပတၢ်မ့ၢ်ပှၤကညီအံၤန့ၣ် အိၣ်ဒီးအလၤကပီၤ, ပတၢ်မ့ၢ်ပှၤဟီၣ်ခိၣ်ဖိအံၤန့ၣ် အိၣ်ဒီးအလၤကပီၤလီၤ. မ့တမ့ၢ်ဘၣ်အံၤန့ၣ် ပကလီအကါသိးဆၣ်ဖိကီၢ်ဖိလီၤ, တလီၤဆီဘၣ်. အိၣ်မူအီၣ်အီ ဒိးတ့ဒိးဖျီ သံ ဒ်န့ၣ်လီၤ. ဘၣ်ဆၣ်ပတမ့ၢ်ဒ်တၢ်ဒ်ဆၣ်ဖိကီၢ်ဖိအသိးဘၣ်. ပအိၣ်လၤအိၣ်ကပီၤ အံၤန့ၣ် မ့ၢ်ဒၣ်လၢ တၢ်သးခုကစီၣ် ယွၤအတၢ်အဲၣ် ပာ်လီၤတ့ၢ်န့ၣ်အဃိဒီး အိၣ်ပအိၣ်ဖျါ ဃံလၤလီၤအဲၣ်လီၤကွံ, ဃံလၤလီၤအဲၣ်လီၤကွံ, ဒီးအိၣ်လုၢ်အိၣ်ပှ့ၤဝဲဒၣ်န့ၣ်လီၤ. အဃိဒီး ခမစ့ၣ်, ခမစ့ၣ်န့ၣ်မ့ၢ်ဝဲဒၣ် မတၤလဲၣ် ဟီၣ်ခိၣ်ဒီဖျၢၣ်တၢ်အိၣ်မူ, အဝဲအံၤန့ၣ် ပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် ဘၣ်တၢ်ဟီၣ်ခိၣ်ဒီဖျၢၣ်တၢ်အိၣ်မူန့ၣ် ဘၣ်တၢ်ဒုးအိၣ်ထီၣ်လၢ ခရံာ်နံၣ် 1950 နံၣ်, 1950 ခဲအံၤန့ၣ် 2025 နံၣ်, တၢ်ဒုးအိၣ်ထီၣ်အတၢ်ပညိၣ်ကွၢ်စိအံၤန့ၣ် မ့ၢ်ဒ်သိးပှၤခရံာ်ဖိ, ပှၤခရံာ်ဖိ, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဖိသ့ၣ်တဖၣ်အံၤန့ၣ် အကအိၣ်ဒၣ်ဝဲအတၢ်အိၣ်ဖှိၣ်လီၤဆီ, အကအိၣ်ဒၣ်ဝဲအတၢ်ကရၢကရိလီၤဆီ, အကဘါယွၤယုၢ်ဒီးစုတနီၤ, အကဘါယွၤကအံၤတနီၤ, အကဘျၢလၢထံတနီၤ, အကဖှံတနီၤ, ကယဲၢ်ပှၤဟီၣ်ခိၣ်ဖိ, ကယဲၢ်ပှၤခရံာ်ဖိသ့ၣ်တဖၣ်အံၤန့ၣ် မ့ၢ်အိၣ်ဒီးအတၢ်ကရၢလီၤဆီသနာ်က့အံၤန့ၣ် မ်ကသ့ၣ်နီၣ်ထီၣ်က့ၤဝဲဒၣ်လၢ ယ့ၣ်ၡူးခရံာ်တဂၤဃီအသွံၣ်န့ၣ်လီၤ. အဃိဒီးတၢ်ဒုးအိၣ်ထီၣ်ဝဲဒၣ် ဟီၣ်ခိၣ်ဒီဖျၢၣ်တၢ်အိၣ်မူ အီၣ်သကိးမူ, နမ့ၢ်လီၤဆီသနာ်က့န့ၣ် သ့ၣ်နီၣ်လၢ ယ့ၣ်ၡူးခရံာ်တဂၤဃီအသွံၣ်လီၤ. ယတၢ်ဒဲးဘးပျၢ် ယ့ၣ်ၡူးခရံာ်တဂၤဃီန့ၣ်လီၤ. နတၢ်ဒဲးဘးပျၢ် ယ့ၣ်ၡူးခရံာ်တဂၤဃီန့ၣ်အသွံၣ်, အဃိလၢတၢ်ကပာ်တ့ၢ်ကွံာ် တၢ်အကရူၢ် တၢ်အကရၢ တၢ်နးမိၢ်ပှၢ်တၢ်သ့ၣ်တဖၣ်အံၤန့ၣ် ပကက့ၤကဒါက့ၤဆူ ယ့ၣ်ၡူးခရံာ်တဂၤဃီအသွံၣ်လီၤ. လၢတၢ်သးခုလၢနၤယၤပတၢ်အိၣ်မူအဂီၢ်လီၤ. အဃိဒီး အဝဲန့ၣ်ခမစ့ၣ် ယနာ်လၢ တၢ်အိၣ်ဖှိၣ်တဖုဘၣ်တဖု ဒီးလၢအိၣ်ဒီးတၢ်ခ့တၢ်ပှၤလၢအိၣ်မူဒါသ့ၣ်တဖၣ်အံၤန့ၣ် ပကဒုးသ့ၣ်နီၣ်ဘၣ်ဖိပလံၤ ခဲလၢာ်အံၤန့ၣ် မ့ၢ်ဒၣ်လၢယ့ၣ်ၡူးခရံာ်တဂၤဃီ တၢ်သးခုကစီၣ် ဒီးအသွံၣ် စီဆှံန့ၣ် သ့ဃၢၤဝဲဒၣ်ပဝဲပှၤဟီၣ်ခိၣ်ဖိခဲလၢာ် လၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. တနံၤညါအံၤ တၢ်မၤလိ တၢ်မၤလိအခိၣ်တီန့ၣ် မ့ၢ်ဝဲဒၣ်မတၤလဲၣ်မး, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်သးခုကစီၣ်အတၢ်တိာ်တၢ်မုၢ်လၢ်မ့ၢ်တၢ်မနုၤလဲၣ်. တၢ်ခိၣ်တီတခါန့ၣ် အိၣ်ဒၣ်တၢ်သံကွၢ်လီၤ. နစံးဆၢဒီးဝံၤလီၤ. နစံးဆၢဒီးဝံၤလီၤ. ဘၣ်ဆၣ်န့ၣ် လၢပကဘၣ်သိၣ်လိအဃိဒီး ပဘၣ်ဃုအါထီၣ်က့ၤတၢ်အဂ့ၤ လၢကထိၣ်လိာ်က့ၤပှၤ လၢတၢ်သံကွၢ်တခါအံၤ ပကဒိးန့ၢ်ဘၣ်အီၤအဂီၢ်န့ၣ်လီၤ. တၢ်မၤလိတၢ်သးခုကစီၣ် ကဝီၤတၢ်သးခုကစီၣ်အဝဲၢ်ကျိၤအံၤန့ၣ် လၢပကဝီၤပူၤန့ၣ် ပမၤတၢ်မၤအီၤပှဲၤဘျီလဲၣ်, သၢဘျီ. အဃိဒီး ပမၤလိဘၣ်တၢ်ပှဲၤဘျီလဲၣ်, လၢတဘျီသၢဘျီမ့ၢ်ဧါ, တၢတဘျီန့ၣ်ဖဲလဲၣ်, လၢကရၢနံၤ ပမၤလိတၢ်ဂ့ၢ်မနုၤလဲၣ်. အိၣ်လၢတၢ်ကွဲမုာ်, အဝဲန့ၣ်ဒုး ဘၣ်ကတၢၢ်လီၤ. ပမၤလိဒၣ်ခီယၢၢ်, ဘၣ်နာ်က့န့ၣ်န့ၣ် ပှၤမ့ၢ်သံကွၢ်ပှၤလၢပကစံးဆၢအီၤ အိၣ်လၢတၢ်ကွဲးနီၣ်အပူၤ ခံဘျီတဘျီမၤလိဖဲလဲၣ် ထံဂၢၢ်နံၤ တဲတဘျီနကသိၣ်လိလဲၣ် တိၢ်နီၣ်ဘၣ် ဘၣ်က့ၤကွၢ်လၢတၢ်ကွဲးနီၣ် မ့ၢ်လီၤတံၢ် ခံဘျီတဘျီမး ပမၤလိ တၢ်ဂ့ၢ်မတၤလဲၣ် ဘူးဒီးတစဲးဖိ မူခိၣ်တနံၤလီၤ လၢပသရၣ် တိၢ်နီၣ်တဘၣ်လၢၤဘၣ် တၢ်တိၢ်နီၣ်တခါအံၤ မ့ၢ်ကဘၣ်ဆံးလဲၣ် သ့ၣ်ညါလၢၤဘၣ်နီၤ တၢ်တိၢ်နီၣ်တခါအံၤတဘၣ်လၢၤနီတဘျီလၢၤဘၣ်နီၤ မ့ၢ်ကဘၣ်က့ၤလၢနံၣ်မတၤလဲၣ် ဒီးတနံၤညါအံၤန့ၣ် သၢဝီတဝီ တၢ်သးခုကစီၣ်အတၢ်တိာ်တၢ်မုၢ်လၢ်မ့ၢ်တၢ်မနုၤလဲၣ်. ဖးဖဲလံာ် 1 တံၤမသ့း 2 အဆၢဖိ 4 ဖးတဂၤ, 2 ပ့းတရူး 3 အဆၢဖိ 9 ဖးတဂၤ, 1 ကရံၣ်သူး 15 အဆၢဖိ 22, ခီပညီလံာ်စီဆှံသၢဆၢဖိအံၤန့ၣ် ဖးကွၢ်ကိးဆၢဒဲး, ဖးကွၢ်လၢထံၣ်ဆိတဂၤဒီးဖးအီၤနီၤ. အဆၢဒိၣ် 2 အဆၢဖိ မ့ၢ် အဝဲဒၣ်န့ၣ် ဆှၢဝဲလၢပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. အဝဲဒၣ်န့ၣ် ဘၣ်လဲၣ် ဆှၢဝဲဒၣ်လၢ ပှၤတဂၤခံဂၤ, ပှၤတဒူၣ်ခံဒူၣ်ဧါ, ထဲပှၤအံၣ်စရ့လးဖိတဒူၣ်ဧါ, မ့ၢ်တၢ်ဆှၢဒၣ်လၢမတၤလဲၣ်, ပှၤခဲလၢာ် ကတုၤလၢ တၢ်အုၣ်က့ၤခီၣ်က့ၤပှၤခဲလၢာ်နီၤ, ဒီးကသ့ၣ်ညါမတၤလဲၣ် တၢ်မ့ၢ်တၢ်တီလီၤ. အဝဲအံၤန့ၣ် တၢ်သးခုကစီၣ်အတၢ်မုၢ်လၢ်တိာ်ပာ်အံၤန့ၣ် လၢမတၤလဲၣ်, ယ့ၣ်ၡူးခရံာ်အသွံၣ်ဝဲအံၤန့ၣ် လၢပှၤဟီၣ်ခိၣ်ဖိ ပှၤခဲလၢာ်အဂီၢ်လီၤ. ခံခါတခါ 2 ပ့းတရူး 3 ဆၢဖိ 9, 2 ပ့းတရူး အဆၢဒိၣ် 3 အဆၢဖိ 9, ကစၢ်တမၤယံာ်မၤနီ တၢ်လၢအစံး တၢ်စံးပာ်အဂ့ၢ်အကျိၤ, ဒ်ပှၤကညီတနီၤနီၤပာ်တၢ်မၤယံာ်မၤနီအသိးန့ၣ်ဘၣ်. မ့မ့ၢ်အဝံသးစူၤသုဃဲၤဃဲၤလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. ကစၢ်ယွၤ အဝဲဒၣ် ဆှၢဝဲလၢပှၤကတုၤလၢတၢ်ဟးဂီၤဧါ. နီတဂၤဘၣ်, နီတဂၤဘၣ်, တဆှၢနီတဂၤဘၣ်. မ့ၢ်လၢမတၤလဲၣ်, ပှၤတနီၤမ့ၢ်ပှၤစှၤဂၤမ့ၢ်ပှၤအါဂၤလဲၣ်. ပှၤခဲလၢာ်, သရၣ်တၢ်ကလုၢ်ထူတမ့ၢ်ပှၤအါဂၤဘၣ်. မ့ၢ်အါဂၤန့ၣ် ပအိၣ်တ့ၢ်တနီၤဒံး, ပှၤခဲလၢာ်, ခဲလၢာ်လီၤ. တၢ်သးခုကစီၣ်အတၢ်တိာ်ပာ်တၢ်မုၢ်လၢ်တၢ်ဂီၤက့ၤန့ၣ် တမ့ၢ်ပှၤအါဂၤဘၣ်. ပှၤခဲလၢာ်လီၤ. ပတဲဒိခဲပှၤတဖၣ်အံၤန့ၣ် ပှၤအါဂၤန့ၣ် တခဲလၢာ်ဒံးဘၣ်. ပှၤအါဂၤတခဲလၢာ်, မ့ၢ်ပှၤခဲလၢာ်န့ၣ်ခဲလၢာ်, ပာ်ဃုာ်လၢ ကၠီခၢလၢတၢ်ချၢဃံယ့ၤ, အဝဲအိၣ်လၢတၢ်ချၢဃံနာ်က့န့ၣ် ပတဲခဲလၢာ်လီၤန့ၣ် ပာ်ဃုာ်အီၤဝဲတၢ်အိၣ်ဖဲလီၤန့ၣ်နီၤ, အဝဲမ့ၢ်ဒီးနၤလၢချၢဃံန့ၣ်နီၤ, ပှၤခဲလၢာ်လီၤ. ပမ့ၢ်တဲပှၤအါဂၤန့ၣ် ဘၣ်သ့ၣ်ဝဲတပာ်ဘၣ်, အိၣ်လၢတၢ်ချၢဃံအဃိန့ၣ်, ဘၣ်ဆၣ်ပတဲလၢပှၤခဲလၢာ်န့ၣ် ခဲလၢာ်ကိးဂၤဒဲး ကတုၤလၢတၢ်အုၣ်က့ၤခီၣ်က့ၤ ကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤ လၢတၢ်ပီၢ်ယၢ်လီၤက့ၤသးအီၤ. သၢဆၢဆၢ, 1 ကရံၣ်သူး 15:22, မၤတဂၤ အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးလီၤ. လံာ် 1 ကရံၣ်သူး 15 အဆၢဖိ 20, အဂ့ၢ်ဒ်အံၤ, ဒ်ပှၤခဲလၢာ်ဘၣ်သံလၢမတၤလဲၣ်, ပှၤခဲလၢာ် ကမူထီၣ် လံာ်စီဆှံတဆၢအံၤ တံထံမိၢ် နတဲအါထီၣ်အခီပညီတစဲးဖိနၤ, တဲအါထီၣ်ဘၣ်. ခီပညီန့ၣ် လံာ်စီဆှံတဆၢအံၤန့ၣ် ခီဖျိလၢစီၤအၤဒၣ်အစိၤနီၤ, ခဲအံၤန့ၣ်ဒီး ကစၢ်ခရံာ်ဟဲ လီၤအုၣ်က့ၤခီၣ်က့ၤပှၤဒီးပှၤခဲလၢာ် အဝဲကမူထီၣ်ဝဲလၢခရံာ်အပူၤလီၤ. ပှၤလၢအဲၣ်ဒိးမၤလၢမၤပှဲၤထီၣ်ပှၤဒံးဧါ, ဂ့ၢ်ဒ်အံၤ, ပှၤခဲလၢာ်ဘၣ်သံလၢ စီၤအၤဒၣ်, ပှၤခဲလၢာ်ကဘၣ်မူထီၣ်က့ၤလၢကစၢ်ယ့ၣ်ၡူးခရံာ်. ယသးပှၢ်ယကွၢ်န့ၣ်ဒီးတဲဒၣ်န့ၣ်ပှၤယမဲာ်, တဲဟီ တၢ်ထံၣ်တဂၤဒ်န့ၣ် အဝဲဒၣ်ဟီၣ်ခိၣ်ဖိန့ၣ်လၢစီၤအၤဒၣ်အဃိန့ၣ် မၤမၤတၢ်ဒီး အသ့ၣ်နီၣ်ထီၣ်ဝဲလၢဟံၣ်ဒံးတၢ်သးဝဲ, ဒီးပကက့ၤနုာ်လၢ ဟံၣ်ဒံးတၢ်သးဝဲလီၤန့ၣ် ခီဖျိလၢပဘၣ်နုာ်လၢကစၢ်ခရံာ် ပှၤခဲလၢာ်န့ၣ်ဘၣ်သံလီၤ. ခီဖျိလၢတၢ်ဒဲးဘးလၢစီၤအၤဒၣ် ယွၤတၢ်ဆိၣ်ဃီၣ်သံဒီးသံဒီးသုကသံ, ပှၤလၢတသံဘၣ်ကအိၣ်ဒီးအဂၤ ဖဲပခါမုၢ်န့ၣ်, ယတသံဘၣ်, ယၤတဂၤအံၤ ယၤတဂၤအံၤ, ယအဲၣ်ဒိးသံညါ, အဆၢကတီၢ်ကဘၣ်သံကိးဂၤဒဲးလီၤ. ဒ်န့ၣ်အသိးန့ၣ် ပှၤခဲလၢာ်အံၤန့ၣ် ကဘၣ်မူထီၣ်က့ၤလီၤ. ဟ့ၣ်လီၤက့ၤတၢ်မုၢ်လၢ်, ဟ့ၣ်လီၤက့ၤပှၤခဲလၢာ်တၢ်မုၢ်လၢ်. အဝဲအံၤန့ၣ် မ့ၢ်တၢ်လၢအပာ်ဖျါထီၣ် ယွၤအတၢ်အဲၣ်လီၤထူလီၤယိာ် ဒ်ပၢ်တဂၤအသိးလီၤ. ပၢ်အတၢ်အဲၣ်ဖိ, ပအိၣ်ဒီးပဖိ လၢအနာ်က့ၢ်တဒိကနၣ်တၢ်ဘၣ်, ပမ့ၢ်တဲစ့ၣ်လဲၤအထွဲ, ပမ့ၢ်လဲၤတဲလဲၤမဲာ်ညါဟဲက့ၤလီၢ်ခံ, ပမ့ၢ်တဲလဲၤလိၤလိၤလဲၤလၢအကပၤ, ဘၣ်ဆၣ်ဒီးပသးထီၣ်လီၤ. ဖိဒ်န့ၣ်တကလုာ်န့ၣ် ပှၤနသးထီၣ်နမဲာ်က့ၤနမဲာ်ဂီၤ, နကမၤအီၤနမၤတသ့ကီၢ်မဲတကးတဘ့ၣ်, ဘၣ်ဆၣ်ဒီး ပၢ်တဂၤအတၢ်အဲၣ်အံၤန့ၣ် မ့ၢ်သးထီၣ်သနာ်က့အဖိအံၤန့ၣ်, အဖိကဘၣ်လဲၤလၢထၣ်ပူၤ, အဖိကဘၣ်လဲၤ ပှၤကမၤအဲၣ်ဝဲဧါ, တအဲၣ်ဘၣ်. အဝဲအံၤန့ၣ် မ့ၢ်တၢ်တမံၤဃီလီၤ. ယွၤပၢ်ကစၢ်ယွၤ, ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပမ့ၢ်ကပံာ်ဟီၣ်ခိၣ်, နမ့ၢ်ပှၤတ့သပၢၤလီၤ. ပမ့ၢ်တၢ်လၢနမၤလၢနစုခဲလၢာ်လီၤ. လံာ်စီဆှံတဲဝဲဒ်န့ၣ်ဧါ. တၢ်တခါလၢတမ့ၢ်ဘၣ်သံဝဲလဲၣ်, မ့ၢ်ဧါ, ဘၣ်ဆၣ်ယွၤဧၢ, နမ့ၢ်ပပၢ်လီၤ. လံာ်စီဆှံတဲဝဲဧါ. ယသုကွၢ်လံာ်စီဆှံပူၤဝဲ တၢ်န့ၣ်လီၤလၢတအိၣ်ဘၣ်နၤ, အိၣ်ဧါ, ပှၤန့ၣ် ဃုထၢဒီးတၢမိၤၡ့, မုၢ်ကတခါန့ၣ် တၢမိၤၡ့နၤ, တၢမိၤၡ့ဖဲလဲၣ် နဃုဘၣ်န့ၣ် ဝံယၡါယၤကွၢ်ဒံးမး, ဝံယၡါယၤ 46, ကွၢ်ထံၣ်, တမ့ၢ်ဝံယၡါယၤ 46 ဘၣ်. ဝံယၡါယၤတ46 ဘၣ်နီၤ, ကွၢ်ဘၣ်. 64 ဘၣ်, အဆၢဖိ 8 န့ၣ်ဖးန့ၣ်, ဝံယၡါယၤ 64 အဆၢဖိ 8, ဝံယၡါယၤ 64 အဆၢဖိ 8. အဃိဒီး ကစၢ်ယွၤပၢ်, ပှၤဟီၣ်ခိၣ်ဖိခဲလၢာ်အပၢ်, ပၢ်ကစၢ်ယွၤ, ပဝဲလၢမ့ၢ်အဖိ, ဖိ အါဂၤအါမံၤအါမျိုးလီၤ. ဘၣ်ဆၣ်ဒီးယွၤအတၢ်အဲၣ်လၢဖိဖီခိၣ်အံၤန့ၣ်, ယွၤအတၢ်အဲၣ်လၢဖိဖီခိၣ်န့ၣ် အိၣ်ဝဲဒၣ်ကိးဂၤဒဲးလီၤ. အိၣ်ဝဲဒၣ်ကိးဂၤဒဲးလီၤ. အဃိဒီး ဖိလၢအနာ်က့ၢ်စ့ၢ်ကီး ကစၢ်ယွၤအဲၣ်အီၤလီၤ. အိၣ်ဖျါထီၣ်လၢ ကစၢ်ယ့ၣ်ၡူးတဲတၢ်အဒိတဲာ်လၢမ့ၢ်ဖိသဒါအပူၤန့ၣ်လီၤ. ဒီးယွၤအတၢ်အဲၣ်, တၢ်အဲၣ်ထူယိာ်အံၤန့ၣ် မ့ၢ်တၢ်သးခု, တၢ်သးခုကစီၣ်, ဒီးအိၣ်ဖျါထီၣ်ဝဲဒၣ်လၢပကစၢ်ယ့ၣ်ၡူးခရံာ်န့ၣ်လီၤ. ကဲ, ပကလဲၤလၢပလံာ်လၢပဝဲကိးနီၢ်ဂၤဒဲး ပဆဲးလီၤပမံၤဒီး ပဒိးန့ၢ်ဘၣ်လံာ်တခါကိးဂၤဒဲးစ့ၢ်ဧါ. ပဒိးန့ၢ် တၢ်သးခုကစီၣ်, နီၣ်ဂံၢ် 1, 1 ဖီၣ် 1, တၢ်စူးကါတၢ်ကတိၤသၢထံၣ် လၢအဘၣ်ဃးဒီးတၢ်သးခုကစီၣ်, တၢ်ကတိၤအိၣ်သၢထံၣ်, လၢပဝဲပှၤကညီ ပစူးကါကျၢၢ်ဘၢခဲလၢာ်လီၤ. တၢ်သးခုကစီၣ် evangelist, တၢ်သးခုကစီၣ် mission, တၢ်သးခုကစီၣ် gospel, good news တၢ်သးခုကစီၣ်. အဃိဒီးမ့မ့ၢ်လၢပလၤဝါန့ၣ် evangelist န့ၣ် evangelist လီၤ. Mission န့ၣ် mission လီၤ. Gospel, good news, good news အဂ့ၢ်လီၤ. အဃိဒီး ပတဘျီတခီၣ်န့ၣ် ပှၤတဂၤအံၤလဲၤမၤတၢ်သးခုကစီၣ်လီၤ, ပှၤတဂၤတၢ်သးခုကစီၣ်လီၤ, တၢ်သးခုကစီၣ်လီၤ. မ့မ့ၢ်လၢကီၢ်လၤဝါအကျိာ်န့ၣ် ပှၤတဂၤအံၤန့ၣ် မ့ၢ်ပှၤမၤ ပှၤတဲ evangelist, evangelism လီၤ. ပှၤတဂၤအံၤမ့ၢ်ပှၤမၤ mission လီၤ. ပှၤတဂၤအံၤ တဲဝဲဒၣ် gospel, good news အဂ့ၢ်န့ၣ်လီၤ. ပကကွၢ်ဘၣ်ဖဲတစဲးဖိ, ဘၣ်ဃးတၢ်ဂ့ၢ်တခါအံၤ ပှၤလၢအတၢ်လဲၤခီဖျိအိၣ် မ့ၢ်နၢ်ပၢၢ်ဒီးဟ့ၣ်ခီဟ့ၣ်နီၤသ့လီၤမ့ၢ်နီၤ. တၢ်လဲၤခီဖျိဝဲ အပှၤတၢ်ကဲ missionary လီၤ, အမၤတၢ်သးခုကစီၣ်လီၤ. မ့ၢ်ဧါ, အါတက့ၢ်ပနၢ်ဟူန့ၣ် ပှၤတဂၤအံၤ မ့ၢ်ဝဲဒၣ် evangelist လီၤ, အမၤတၢ်သးခုကစီၣ်လီၤ, မ့ၢ်မၤဂီၤမတၤလဲၣ် ခံခါန့ၣ်လီၤ. ပှၤလၢအဲၣ်ဒိးရှင်းပြဘၣ်အိၣ်ဧါ. ပကွၢ် evangelist တၢ်တခါအံၤန့ၣ် evangelist န့ၣ် တဲဝဲဒၣ် ဘၣ်ဃးတၢ်စံၣ်တဲၤတဲလီၤယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤပှၤလၢတၢ်ဒဲးဘးအဃိ, တၢ်ကတိၤအံၤဟဲဝဲဒၣ်လၢဟ့လ့ၣ်အကျိာ်, ဒီးဘၣ်တၢ်ထုးထီၣ်အခီပညီဒ်အမ့ၢ် တၢ်ကစီၣ်လၢအဂ့ၤ, တၢ်ကစီၣ်လၢအမုာ်, တၢ်သးခုကစီၣ်န့ၣ်လီၤ. လၢလံာ်စီဆှံပူၤ တၢ်ကတိၤအံၤခီပညီ မ့ၢ်ဝဲဒၣ် တၢ်ဂ့ၢ်လၢအမ့ၢ် ကစၢ်ယ့ၣ်ၡူးအတၢ်အိၣ်မူ အတၢ်ဖံးတၢ်မၤ အတၢ်သိၣ်လိဒီးအတၢ်အုၣ်က့ၤခီၣ်က့ၤ လၢဟဲလၢကစၢ်ခရံာ်န့ၣ်လီၤ. ဒီးတၢ်စံၣ်တဲၤတဲလီၤတၢ်အံၤန့ၣ် တၢ်ကိးအီၤလၢ evangelism န့ၣ်လီၤ. တၢ်လၢ evangelist, evangelism န့ၣ် ပှၤမၤတၢ်သးခုကစီၣ် ပှၤလၢအစံၣ်တဲၤတဲလီၤတၢ်သးခုကစီၣ် တဲကစၢ်ယ့ၣ်ၡူးခရံာ်အဂ့ၢ် အတၢ်အုၣ်က့ၤခီၣ်က့ၤအဂ့ၢ်န့ၣ် ပှၤကိးလၢ evangelism လီၤ. ပှၤလၢအစံၣ်တဲၤတဲလီၤတၢ်, အဃိဒီးပှၤလၢအစံၣ်တဲၤတဲလီၤတၢ်န့ၣ် မတၤသ့ၣ်တဖၣ်လဲၣ် သရၣ်သ့ၣ်တဖၣ် တဲကစၢ်ယ့ၣ်ၡူးခရံာ်အဂ့ၢ်လီၤ. အဃိန့ၣ် evangelism တၢ်သးခု ခံခါတခါကွၢ် mission, mission တၢ်ကတိၤ mission အံၤန့ၣ် လၢအမ့ၢ်အဲကလံးအတၢ်ကတိၤအခီၣ်ထံးခီၣ်ဘိဟဲလၢဧ့ၤဘြံၤအတၢ်ကတိၤလၢမ့ၢ် shala, ဒီးလၢဟ့လ့ၣ်အတၢ်ကတိၤန့ၣ် apostello, ဒီးလၢလၤတ့ၣ်အကျိာ်န့ၣ်မ့ၢ်ဒၣ် missio, အခီပညီမ့ၢ် sending, တၢ်ဆှၢလီၤမ့တမ့ၢ်တၢ်မၢလီၤန့ၣ်လီၤ. ကစၢ်ယွၤဆှၢလီၤအဖိခွါကစၢ်ယ့ၣ်ၡူးခရံာ် လၢကဟဲပှ့ၤက့ၤပှၤလၢတၢ်သိၣ်တၢ်သီအဖီလာ်တဖၣ်အဂီၢ်, ဒီးကစၢ်ယ့ၣ်ၡူးစံးဝဲဒၣ် ဒ်ယပၢ်မၢလီၤယၤအသိးန့ၣ် ယမၢလီၤစ့ၢ်ကီးသုလီၤ. မ့မ့ၢ် mission န့ၣ် တမ့ၢ်ထဲလၢပှၤလၢတဲကစၢ်ယ့ၣ်ၡူးခရံာ်ဘၣ်. Mission အံၤန့ၣ် ပှၤလၢအဘၣ်တၢ်ဆှၢလီၤ လၢတၢ်မၤတခါခါ, ဒီးအဝဲကမၤတၢ်တခါ တမ့ၢ်ထဲလၢကတဲကစၢ်, အဒိပှၤတၢ်ပဆှၢလီၤတၢ်အိၣ်ဖှိၣ်ကစၢ် ကလဲၤမၤစၢၤပှၤလၢကတ့ထီၣ်ဝဲဒၣ် ကၠိ, ကတ့ထီၣ်ဝဲဒၣ်တၢ်ဆါဟံၣ်, ကလဲၤမၤစၢၤပှၤဖှီၣ်ဖိယာ်ဖိ, အဝဲန့ၣ်မ့ၢ် mission မ့ၢ်ဧါ. အဝဲအံၤန့ၣ် တမ့ၢ်ထဲလၢသရၣ်ဘၣ်, မ့ၢ်ဧါ. ပှၤမုၢ်ဆ့ၣ်မုၢ်ဂီၤလဲၤဟ့ၣ်နီၤလၢ်တသ့ဧါ. ပှၤမုၢ်ဆ့ၣ်မုၢ်ဂီၤလဲၤတ့လီၤကၠိသ့ဧါ. ဘၣ်သ့ၣ်သ့ၣ် တၢ်အိၣ်ဖှိၣ်သရၣ်ကၠါသီယဲန့ၣ် တ့တၢ်တဘၣ်ဘၣ်. နမ့ၢ်လဲၤတ့ကၠိ ကဲထီၣ်က့ၤလၢဆီဃာ်ခိၣ်သ့, ပမၤတဘၣ်ဘၣ်. ဘၣ်ဆၣ်ပှၤလၢပှၤမၢလီၤလဲၤမၤတၢ် လဲၤတ့ထီၣ်ကၠိ လဲၤမၤန့ၢ်ပှၤသဝီဖိအထံ, လၢပှၤသဝီဖိသ့ၣ်တဖၣ်ကသ့ၣ်ညါကစၢ်ယ့ၣ်ၡူးခရံာ်အဂီၢ် ပှၤကိးလၢ mission. အဃိန့ၣ်အတၢ်လီၤဆီအိၣ်ဘၣ်. နီၤဖးဘၣ်လံနီၤ, အိၣ်တဘျီအံၤလၢထီၣ်တၢ်မၤလိန့ၣ် သရၣ်သိၣ်လိတၢ်တရှဲဘၣ်အဃိဒီး ယဲအံၤန့ၣ် လၢယကဝီၤဖိကဝီၤလံၤကနၢ်ဟူရှဲကနၢ်ပၢၢ်ရှဲဝဲန့ၣ် မ့ၢ်ပှၤလဲၤမၤ mission အံၤန့ၣ် တမ့ၢ်ပှၤလဲၤထံၣ်အီၤန့ၣ် တဲတၢ်သးခုကစီၣ်ဘၣ်. ပှၤလဲၤမၤ mission န့ၣ် ပှၤလဲၤမၤစၢၤတၢ် မၤဂ့ၤတၢ်, လဲၤမၤတၢ်ဆါဟံၣ် လဲၤပှ့ၤန့ၢ်ပှၤအကသံၣ် လဲၤဒုးအီၣ်န့ၢ်ပှၤ, အဝဲန့ၣ် mission အတၢ်မၤ. အဃိဒီးပှၤလၢဘၣ်တၢ်ဆှၢလီၤသ့ၣ်တဖၣ် လဲၤဖံးမၤစၢၤ, လဲၤဖံးမၤဂုၤထီၣ်ပသီထီၣ် လၢတၢ်ကသ့ၣ်ညါကစၢ်ယ့ၣ်ၡူးခရံာ်အဂီၢ်, mission န့ၣ်လီၤ. အဃိဒီး ကစၢ်ယွၤ ပတဲမ့ၢ်က mission sending, ကစၢ်ယွၤမၤ mission ခီဖျိဆှၢလီၤမတၤလဲၣ်. ကစၢ်ယွၤမၤ mission အဝဲဆှၢလီၤဝဲဒၣ် ကစၢ်ယ့ၣ်ၡူးခရံာ်, နဲဒၣ်တၢ်အိၣ်ဖှိၣ်န့ၣ်မၤ mission ယၤ, ပကဝီၤတၢ်သးခုကစီၣ်မၤ mission ယၤ, ဆှၢမတၤလဲၣ်. တၢ်အိၣ်ဖှိၣ်မ့ၢ်မၤ mission အိၣ်ယၤ, အိၣ် ယဆိကမိၣ်ဖိလီၤ. Mission ဆှၢလီၤလဲၤမၤစၢၤမနုၤဆီၣ်ထွဲသ့ၣ်တဖၣ်န့ၣ်လီၤ. နကွၢ်ဖဲအံၤန့ၣ် ကလၤတံ 4 အဆၢဖိ 4, 5 ဖးတဂၤ, လူၤကၣ် 4:18, 19 ဖးကွၢ်တဂၤ. မ့မ့ၢ်သုအမုၢ်အလါပှဲၤထီၣ်ဒီး ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ် အိၣ်ဖျဲၣ်လၢတၢ်သိၣ်တၢ်သီအီလၢ်, ယဲၢ်ဒ်သိးကပှ့ၤက့ၤပှၤအိၣ် လၢတၢ်သိၣ်တၢ်သီခီလာ် ဒ်သိးအကန့ၢ်ဘၣ်ဖိခွါအလီၢ်လီၤ. တုၤအမုၢ်လါအဆၢကတီၢ်ဘၣ်န့ၣ် ကစၢ်ယွၤမၢမတၤလဲၣ်, မၢလီၤ. အဃိန့ၣ်ကဘၣ်လဲၤမတၤလဲၣ် မတၤလဲၣ်, မၢလီၤကစၢ်ယ့ၣ်ၡူးမ့ၢ်ဧါ, မၢလီၤန့ၣ် mission န့ၣ်လီၤ. ဖးဒီးတဂၤနီၤမ့ၢ်နီၤ, လူၤကၣ် 4:18-19, ပကဖးခံဆၢဖိလီၤ. အဂၤလၢအိၣ်လီၤတဲာ်န့ၣ်က့ၤဖးက့ၤလီၤ. ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုအကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢက့ၤဃုာ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကမျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးယကကိးထီၣ်တံၢ်တၢ်ဘၣ်ယွၤအသးန့ၣ်လီၤ. ဖဲတၢ်ကတိၤမၢလီၤဝဲ, အိၣ် မၢလီၤလၢမတၤလဲၣ်, ကမၤစၢၤကမၤဘျါက့ၤပှၤအသူၣ်ကၢ်ပှၤအသးလီၤ. ကစၢ်ယ့ၣ်ၡူးခရံာ်အ mission ဟဲလၢဟီၣ်ခိၣ်ချၢခံန့ၣ် အိၣ်ဝဲဒၣ်ပှဲၤမံၤလဲၣ်, ပှဲၤမံၤနီၤ, သိၣ်လိသီလိမၤဘျါက့ၤတၢ်စံၣ်တဲၤလီၤတၢ်န့ၣ်လီၤ. အ mission တၢ်ဖံးတၢ်မၤန့ၣ်လီၤ. အဃိဒီး တၢ်အိၣ်ဖှိၣ်တနီၤနီၤ ကရူၢ်ကရၢတနီၤနီၤ မၤဝဲဒ်ကစၢ်ယ့ၣ်ၡူးခရံာ်မၤဝဲအသိးလီၤ. လၢထံဆၢကီၢ်ဆၢ အဝဲသ့ၣ်က့ၤသူၣ်ထီၣ်ဝဲဒၣ် မၤဘျါက့ၤတၢ်, သူၣ်ထီၣ်ဝဲဒၣ်တၢ်ဆါဟံၣ်, သိၣ်က့ၤသီက့ၤတၢ်, တ့လီၤဝဲဒၣ်ကၠိ, အဝဲဒၣ်စံၣ်တဲၤလီၤတၢ်, တ့ထီၣ်ဝဲဒၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်တဖၣ် မၤ mission ဒ်ကစၢ်ယ့ၣ်ၡူးမၤဝဲဒၣ်န့ၣ်လီၤ. Mission မၢလီၤတၢ်ဖံးတၢ်မၤ, မ့မ့ၢ် evangelist န့ၣ် ပှၤလၢမတၤလဲၣ် စံၣ်တဲၤတဲလီၤန့ၣ်လီၤ. Good news gospel တၢ်သးခု good news တၢ်သးခုကစီၣ် မ့ၢ်ကစၢ်ယ့ၣ်ၡူးခရံာ်အဂ့ၢ် စးထီၣ်လၢအတၢ်ဟဲအိၣ်ဖျဲၣ်ထီၣ် အတၢ်ဖံးတၢ်မၤ အတၢ်တူၢ်သံသး ဒီးအတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဒီးပှၤလၢအစူၢ်က့ၤနာ်က့ၤအီၤတဂၤလၢ် ကဒိးန့ၢ်ဘၣ်တၢ်အိၣ်မူထူယိာ်ဒ်အိၣ်ဖျါလၢ လံာ်တၢ်သးခုကစီၣ် လွံၢ်ဘ့ၣ်ပူၤလၢမ့ၢ်လံာ်မးသဲ, မၢ်ကူး, လူၤကၣ်, ယိၤဟၣ် အတၢ်ပာ်ဖျါကစၢ်ယွၤအဂ့ၢ်အကျိၤန့ၣ်လီၤ. မ့မ့ၢ် good news gospel, good news gospel န့ၣ်မ့ၢ်မတၤလဲၣ်, ကစၢ်ယ့ၣ်ၡူးခရံာ်အဂ့ၢ်, ကစၢ်ယ့ၣ်ၡူးခရံာ်အဂ့ၢ်, evangelism, ပှၤလၢအမ့ၢ် evangelist န့ၣ် တဲဝဲဒၣ် good news, ပှၤလၢအစံၣ်တဲၤတဲလီၤတၢ်ဝဲန့ၣ် တဲဝဲဒၣ် good news န့ၣ်မတၤလဲၣ်, ယ့ၣ်ၡူးခရံာ်အဂ့ၢ်, ပှၤ evangelist လၢတတဲဝဲဒၣ်ကစၢ်ယ့ၣ်ၡူးခရံာ် အဝဲတမ့ၢ် evangelist ဘၣ်. Evangelist န့ၣ် အပှၤစံၣ်တဲၤတဲလီၤတၢ် ဒီးတဲဝဲဒၣ်မတၤလဲၣ်, good news gospel လၢမ့ၢ် ကစၢ်ယ့ၣ်ၡူးအတၢ်ဟဲအိၣ်ဖျဲၣ်ထီၣ်, ကစၢ်ယ့ၣ်ၡူးအတၢ်ဖံးတၢ်မၤတဖၣ်, ကစၢ်ယ့ၣ်ၡူးအတၢ်ဒိးသံသး, ကစၢ်ယ့ၣ်ၡူးအတၢ်ဂဲၤဆၢထၢၣ်သမူထီၣ်က့ၤ, good news အဝဲန့ၣ် တၢ်ဂ့ၢ်လၢ အဒုးသးခုပှၤ တၢ်ဂ့ၢ်လၢမုာ်, ဒီးဘၣ်တၢ်သ့ၣ်ညါန့ၣ်မ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးတၢ်ကတိၤသၢဒံး တၢ်သးခုကစီၣ်, ပဝဲပှၤကညီပကျၢၤဘၢ ပှၤလဲၤမၤတၢ်သးခုကစီၣ်, လဲၤဖျါ, လဲၤတ့ထီၣ် အါမၤတၢ်သးခုကစီၣ်အံၤ, အပှၤလဲၤမၤတၢ်သးခုကစီၣ်လီၤ, စံၣ်တဲၤလီၤတၢ် တၢ်သးခုကစီၣ်, အပှၤတဂၤတဲကစၢ်ယ့ၣ်ၡူးခရံာ်အဂ့ၢ်လီၤ. လၢခံအီၤ ပှၤတဂၤမ့ၢ်လဲၤတ့ထီၣ်တၢ်မ့ၢ် အီ mission အတၢ်မၤမ့ၢ် ပှၤတဂၤအံၤ မၤ mission မ့ၢ် သုမၤသ့ဧါ mission န့ၣ်, ဂၤမံၤဂၤမျိုး ဂၤမံၤဂၤမျိုး mission တၢ်မၤန့ၣ် တၢ်မၤလၢ mission တၢ်မၤသုမၤသ့ ယမၤတသ့ဘၣ်အိၣ်ဒီဒူၣ်, လၢတၢ်သးခုကစီၣ်အဂီၢ် ဒ်တၢ်လၢ်အိၣ်နးနးအသိး, တံၤမိၤၡ့အဝဲဒၣ် ထဲးပှၤမဲာ်သ့ မၤ mission သ့, နမ့ၢ်ပှၤယထဲဒံးဧါ, ဘၣ်ဘၣ်ဝဲသ့ၣ်နီၤ, အဃိဒီးဂၤမံၤဂၤမျိုးလီၤ, အဝဲန့ၣ် mission လၢတၢ်လၢအမၤဝဲသ့တခါန့ၣ် mission ဒီး ပှၤတနီၤနီၤလၢ evangelism မ့ၢ်, အဝဲနာ်က့ပှၤတနီၤမၤသ့မၤလၢမၤတသ့ဘၣ်, နမ့ၢ်လဲၤတဲလၢပညါခီၣ်တနီၤလၢာ်လီၤ, ပှၤတနီၤန့ၣ် က့ၤကွၢ်ခံရၢ က့ၤကွၢ်ခံနီၤ, တၢ်ဂၤမၤအီၤ, မ့မ့ၢ်ဟီသရၣ်တခါဒုး မၤတဂ့ၤ, မၤတဂ့ၤ မၤတဂ့ၤနီၤ, တတဲဂၤဘၣ်, ယဲၢ် ပသရၣ်လၢက့ၤကွၢ်ခံန့ၣ် အမၤအီၤပာ်ဒိၣ်မၤဆိနၤလီၤ အမၤဆိနၤ တမၤတမၤလဲၣ်, အဝဲအံၤန့ၣ်တၢ် တဂၤဒီးတဂၤအံၤန့ၣ် တနီၤ evangelism တနီၤ mission လၢပကပာ်ဖျါထီၣ် good news ကစၢ်ယ့ၣ်ၡူးခရံာ်န့ၣ် တၢ်သးခုကစီၣ် ဒ်သိးဒီးတၢ်တိာ်ပျဲ ပှၤတနီၤဧါ ပှၤခဲလၢာ် ပှၤခဲလၢာ်န့ၣ်လီၤ. နၢ်ပၢၢ်ဧါ, အဲၣ်ဒိးသံကွၢ်, အဲၣ်ဒိးတဲအါထီၣ်မၤလၢပှဲၤမ့ၢ်ဧါ, သ့, ဒီးမုၢ်ထံဆံမူနၢ် နကွၢ်, နကတဲတၢ်ဝဲလၢနၤယၤ အိၣ်ဘၣ်, မ့ၢ်အိၣ်သ့နီၤ, ပ ဟ့ၣ်ခီဟ့ၣ်နီၤလိာ်သးလီၤ. တဂၤလၢအတၢ်လဲၤခီဖျိ, တဂၤလၢအတၢ်နာ်တၢ်နၢ်ပၢၢ် လၢကစၢ်ယ့ၣ်ၡူးခရံာ်လၢပဒိးန့ၢ်ဘၣ်အီၤ, ဒီးမ့ၢ်ပတၢ်အုၣ်က့ၤခီၣ်က့ၤ, ဒီးတၢ်သးခု လၢပဒိးန့ၢ်ဘၣ်လၢအီၤအံၤန့ၣ် မ့ၢ်တၢ်မနုၤလဲၣ် ပဟ့ၣ်ခီဟ့ၣ်နီၤသ့လီၤ. ကဲ, ပတၢ်ဂ့ၢ်အခိၣ်တီလၢတၢ်သးခုကစီၣ်လီၤ. တၢဖီၣ်တၢ, တၢ်စူးကါတၢ်ကတိၤသၢထံၣ်, တၢဖီၣ်ခံ, တၢ်သးခုကစီၣ်မ့ၢ်တၢ်မနုၤလဲၣ်. တဘျီညါအံၤ တၢ်သးခုကစီၣ်မ့ၢ်တၢ်မနုၤလဲၣ်, what မ့ၢ်တၢ်မနုၤလဲၣ်. တၢ်သးခုကစီၣ်တမ့ၢ်တၢ်ကစီၣ်မုာ်ဆ့ၣ်မုာ်ဝီဘၣ်. မ့ၢ်တၢ်ကစီၣ်လၢအဂ့ၤ, မ့ၢ်တၢ်ကစီၣ်လၢအမုာ်, လၢအတဲဘၣ်ပှၤဟီၣ်ခိၣ်ဖိတဖၣ်, နီၢ်နီၢ်ပဝဲပှၤဟီၣ်ခိၣ်ဖိအံၤ ပမ့ၢ်ပှၤတၢ်ဒဲးဘးဖိ, ပကြၢးသံလၢတၢ်သံလီၤထူလီၤယိာ်, ဘၣ်ဆၣ်ဒီး ပကစၢ်ယွၤအဲၣ်ပှၤ, အဲၣ်ပှၤတုၤအဝဲဒၣ်မၤဝဲဒၣ် mission အတၢ်မၤ, ဆှၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် ဟဲလီၤအ mission န့ၣ်, mission လၢကဘၣ်ဟဲသံနၤဧၢ, ပဝဲတဖၣ်အံၤ ပှၤမံမၢဆှၢဝဲယဲန့ၣ်မၤပျးဧါ, ပမ့ၢ်တဲကစၢ်ယ့ၣ်ၡူးခရံာ် ဟီသရၣ် မၤဒံးဧါ, မၤ နၤနၤယၤယၤလီၤ တၢ်တခါအံၤတညီဘၣ်နီၤ, ကစၢ်ယွၤဆှၢလီၤအဖိခွါကဟဲမၤ mission မတၤလဲၣ်, ဟဲတူၢ်သံသး mission တခါအံၤ mission ဖးဒိၣ်လီၤ. လၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ ဒ်သိးပကပူၤဖျဲးဒီးတၢ်ဒဲးဘး, တၢ်သံဒီးသၢသီ အဝဲဒၣ်ကဆဲးသမူထီၣ်က့ၤလၢတၢ်သံ, ဒီးဟ့ၣ်လီၤပဝဲပှၤဟီၣ်ခိၣ်ဖိတဖၣ်လၢတၢ်မူသီလီၤ. ပမၤတသ့ ပမၤတပ့ၢ် ပမၤတဘူၣ်ဘၣ်, ပမ့ၢ်ပှၤဟီၣ်ခိၣ်ဖိ, အဝဲမၤဝဲသ့ မၤဝဲဘူၣ် မၤဝဲထီၣ်ဘး အဝဲဒၣ်မ့ၢ်ကစၢ်ယွၤ, သံဂဲၤဆၢသမူထီၣ်က့ၤန့ၣ်လီၤ. ဟ့ၣ်လီၤသုလၢတၢ်အဆိတဖၣ်အကျါ, တၢ်လၢယဒိးန့ၢ်ယဲ လၢခရံာ်ဒိးသံအသးလၢပတၢ်ဒဲးဘးအဃိ ဒ်တၢ်ကွဲးအသးအသိးလီၤ. ဒီးလၢဘၣ်တၢ်ခူၣ်လီၤကွံာ်အီၤ လၢသၢနံၤတနံၤန့ၣ် ဂဲၤဆၢထၢၣ်က့ၤဒ်တၢ်ကွဲးဝဲအသိးန့ၣ်လီၤ. စီၤပီလူး တၢ်လၢယတဲဘၣ်သု တၢ်လၢယဟ့ၣ်လီၤသုန့ၣ် အဝဲယဒိးန့ၢ်ဘၣ်လံ. ယဒိးန့ၢ်လၢၤဘၣ်ဝဲ ယတဲဘၣ်သု ပှၤကလုာ်စူၣ်ဖိဧၢ, ယဒိးန့ၢ်ဘၣ်လံ. ကစၢ်ယ့ၣ်ၡူးခရံာ် သံဂဲၤဆၢသမူအီၤ အၢၣ်လီၤတၢ်ဒီးယၤ ယမ့ၢ်သံဒီး သုမ့ၢ်သံဒီးသုကမူဒ်ယၤအသိးလီၤ. တၢ်ဂ့ၢ်ဝဲန့ၣ် ယဒိးန့ၢ်ဘၣ် ယသ့ၣ်ညါလံ, ဒီးဂၢၢ်ကျၢၤယဂီၢ်လံ, ယတဲဘၣ်သု လၢသုကတိၢ်န့ၢ်သုကသ့ၣ်ညါစ့ၢ်ကီးန့ၣ်လီၤ. 1 ကရံၣ်သူး 15, 3 တုၤလၢ 4, တၢ်သးခုကစီၣ်အံၤ ဟဲဝဲဒၣ်လၢကစၢ်ယွၤအတၢ်အဲၣ်ဘၣ်ပှၤဟီၣ်ခိၣ်ဖိ လၢအမ့ၢ်အစုတၢ်ဘၣ်တ့, ဒီးကစၢ်ယွၤအတၢ်သးခုအံၤန့ၣ် တမ့ၢ်ထဲလၢပှၤဟီၣ်ခိၣ်ဖိကကဲထီၣ်ပှၤအဂ့ၤအဂီၢ်ဘၣ်. တမ့ၢ်ထဲဘၣ်နီၤ, မ့မ့ၢ်တခီ မ့ၢ်ယွၤအစိကမီၤလၢကထုးကွံာ်ပှၤဟီၣ်ခိၣ်ဖိလၢတၢ်သံ, ဒီးဆူတၢ်အမူထံဧိၤ, တၢ်ခံးတၢ်နၤအဘီအမုၢ်ဆူ ကစၢ်ယွၤအဘီအမုၢ်တၢ်ကပီၤ, တၢ်ဒဲးဘးအကုၢ်ပှၤဆူတၢ်သဘျ့ လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပှၤလၢအဒိးန့ၢ်တၢ်သးခုကစီၣ်သ့ၣ်တဖၣ် ကဘၣ်မ့ၢ်ပှၤလၢအတၢ်အိၣ်မူဆီတလဲနီၢ်နီၢ်, အတၢ်အိၣ်မူဆီတလဲနီၢ်နီၢ်, ဒီးအတၢ်အိၣ်မူကဘၣ်ဒိၣ်ဘၢ, အတၢ်အိၣ်မူကဘၣ်ဒိၣ်ဘၢစ့ၢ်ကီးလၢပှၤဂၤခီဖျိန့ၣ် တၢ်အိၣ်မူဆီတလဲနီၢ်နီၢ် ဒိၣ်ဘၢပှၤကွၢ်ဆၢန့ၣ် ပှၤဂၤ သူၣ်မုာ်သးမုာ်လၢအံၤနီၤ, ပှၤတဂၤစူၢ်က့ၤနာ်က့ၤကစၢ်ယ့ၣ်ၡူးဒီး အတၢ်အိၣ်မူဂ့ၤဒီး ယၤစ့ၢ်ကီး ယမ့ၢ်စူၢ်က့ၤနာ်က့ၤ ယကမ့ၢ်ဒ်အီၤအသိးလီၤ. အဝဲန့ၣ်တၢ်အိၣ်မူလၢအဒိၣ်ဘၢပှၤဂၤ, ဒိၣ်ဘၢ အခိၣ်ဃၢၤတဖၣ်အဖီခိၣ် စးလၢဟံၣ်ပူၤဃီပူၤ, လၢကၠိ, လၢတၢ်ဖံးတၢ်မၤ, လၢပှၤတဝၢပူၤ, လၢထံကီၢ်, ဒီးဆူအခိၣ်တဖျၢၣ်အံၤလၢပအိၣ်လၢပပူၤန့ၣ်လီၤ. ပဝဲပတၢ်အိၣ်မူ လၢတၢ်သးခုကစီၣ်အဂ့ၢ် ပဒိၣ်ဘၢလၢပှၤဂၤအဖီခိၣ်စ့ၢ်ကီးဧါ. ပှၤကွၢ်ပှၤက့ၤန့ၣ် ပှၤအဲၣ်ဒိးကဲယပှၤခရံာ်ဖိဧါ. မ့တမ့ၢ်ပှၤခရံာ်ဖိတလီၤဆီလၢယၤလဲၣ်, န့ၣ်ဒ်တဒိၣ်ဘၢလၢၤဘၣ်, ကဘၣ်ဒိၣ်ဘၢ, ပှၤကွၢ်အံၤ မုာ်သူၣ်မုာ်သးတၢ်ဒ် ယအဲၣ်ဒိး ဒ်နၤအသိးလီၤ. အဝဲန့ၣ်ပှၤအတၢ်အိၣ်မူဒိၣ်ဘၢဆူပှၤအဖီခိၣ်, သုတအဲၣ်ဒိးဒိၣ်ဘၢယါန့ၣ်ဧါ. အဲၣ်ဒိး, တၢ်အဲၣ်ဒိးလဲၤလိာ်အဲၣ်ဒိး, အဲၣ်ဒိး, အဲၣ်ဒိးလီၤ. မၤတန့ၢ်ဧါ. ဟီ, နတမၤဘၣ်အဃိန့ၣ်တန့ၢ်ဘၣ်ဟီ, နတမၤဘၣ်အဃိန့ၣ်တန့ၢ်ဘၣ်ဟီ, မ့ၢ်မၤန့ၣ်ကန့ၢ်ဧါ. ပမ့ၢ်မၤန့ၢ်န့ၣ် ဘၣ်ဆၣ် လၢပကမၤကန့ၢ်ဝဲအံၤန့ၣ် ပဘၣ်မၤစှၤလီၤက့ၤ တၢ်ဖံးတၢ်ညၣ်, တၢ်အံၤန့ၣ်တမ့ၢ်တၢ်အညီဘၣ်. သးတမံၤအသးအိၣ်ဒၣ်တၢ်မ့ၢ်ဧါ, မ့မ့ၢ် အပၢ်တံၤမူၤၡ့တဲချ့ လၢနၤလၢယၤလၢပှၤလီၤ. သးတမံၤန့ၣ် အဲၣ်ဒိးဒိၣ်ဘၢလံ, အဲၣ်ဒိးဒိၣ်ဘၢလံ. ကလးတၢ်ဒီး မ့ၢ်ထံၣ်ပှၤ အဲၣ်ဒိးကလးတၢ်လဲၤလိၤ, မ့ၢ်ထံၣ်ပှၤတၢ်ကမၣ်ဒီး အဲၣ်ဒိးတဲလဲၤလိၤနၤ ဟါလါ. သးသမံန့ၣ် ဒုးအဲၣ်ဒိးလံတၢ်ဖံးတၢ်ညၣ်တခါအံၤန့ၣ်, ယွၤဧၢ, သးစီဆှံဧၢ မၤစၢၤပှၤတက့ၢ်, လၢနၤလၢယၤခဲလၢာ်ခဲဆ့လီၤ. ဝံၤဒီး ယနာ်လၢ ကစၢ်ယွၤအသးစီဆှံကမၤစၢၤပှၤတၢ်သးခုကစီၣ်န့ၣ်, တၢ်လၢတၢ်သးခုကစီၣ်န့ၣ် ဘၣ်ထွဲဒီးကစၢ်ယွၤအသးစီဆှံလီၤ. ဘၣ်ထွဲစံးတၢ်န့ၣ် ပကသ့ၣ်နီၣ်တၢ်ဂ့ၢ်န့ၣ် ဖဲကစၢ်ယ့ၣ်ၡူးခရံာ်ကလဲၤဆၢထူၣ် က့ၤထီၣ်ဆူမူခိၣ်န့ၣ် အကြၢးန့ၣ်မး ကဘၣ်သးဘၣ်သးတဲလဲၤလိာ်လီၤ. ကစၢ်တဲလဲၣ် အိၣ်ခီအိၣ်ခီ, သးစီဆှံမ့ၢ်ဟဲလီၤသုပူၤမး, သးစီဆှံတလီၤသုပူၤဘၣ် သုတဲယၤခီ, သုသူၣ်တဂ့ၤသးတဝါဘၣ်, ယကွၢ်သုတဖၣ်အံၤနီၤ, အိၣ်ခီအိၣ်ခီ, ယသ့ၣ်ညါလၢစီၤပ့းတရူးနၤနသးတဂ့ၤဘၣ်, ယသ့ၣ်ညါလၢနအိၣ်ခီ, တုၤလၢသးစီဆှံမ့ၢ်ဟဲလီၤနပူၤမးမး, သးစီဆှံတဟဲဘၣ်အံၤ နသးတဂ့ၤနခးကျီနါစိၤ, အဃိဒီး မၢတၢ်အိၣ်ခီတုၤလၢမတၤလဲၣ် သးစီဆှံဟဲလီၤလၢအပူၤ, ပမၤတၢ်သးခုကစီၣ်အံၤန့ၣ်, သးစီဆှံမ့ၢ်ဟဲလီၤနပူၤယပူၤမးမး, မ့တမ့ၢ်နဟးမၤကျီဖးမၤကျီတၢ်, အဃိဒီးယ့ၣ်ၡူးသ့ၣ်ညါတၢ်ဂ့ၢ်ဝဲ အိၣ်ခီအိၣ်ခီတုၤလၢ သးစီဆှံဟဲလီၤသုပူၤ, ဒီးတုၤမ့ၢ်လၢဘူး 50 ဘျီနၤလဲၣ် သးစီဆှံဟဲလီၤလီၤ. ဖဲန့ၣ်န့ၣ် အဝဲသ့ၣ်မၤတၢ် အိၣ်ဒီးအစိကမီၤ, မၤတၢ်အိၣ်ဒီးသူၣ်ဂ့ၤသးဝါ, မၤတၢ်လီၣ်ဖျါထီၣ်ကစၢ်ယ့ၣ်ၡူးခရံာ်, တမ့ၢ်ယၤဘၣ်, လၢကစၢ်ယ့ၣ်ၡူးခရံာ်လီၤ. တၢ်လၢအိၣ်ဒီးယက့ၢ်သုလၢကစၢ်ယ့ၣ်ၡူးခရံာ်အမံၤ, တၢ်လၢယမၤဘျါတမ့ၢ်လၢယၤဘၣ်, လၢကစၢ်ယ့ၣ်ၡူးခရံာ်လီၤ. ခီဖျိသးစီဆှံအိၣ်လၢပူၤ, သးစီဆှံမ့ၢ်တအိၣ်ဘၣ်န့ၣ် တၢ်တခါအံၤ ယမၤလၢ တၢ်တခါအံၤ တခါအံၤ သ့, သးစီဆှံမ့ၢ်တအိၣ်ဘၣ်, သးစီဆှံမ့ၢ်အိၣ်အံၤန့ၣ် ကစၢ်ယ့ၣ်ၡူးသ့ၣ်ညါလီၤ. ခဲလၢာ်အံၤန့ၣ် ကမ့ၢ်လၢယွၤအလၤကပီၤလီၤ. OK, တၢ်သးခုကစီၣ် တမ့ၢ်တၢ်ကစီၣ်မုၢ်ဆ့ၣ်မုၢ်ဂီၤဘၣ်, တမ့ၢ်တၢ်ကစီၣ်မုၢ်ဆ့ၣ်မုၢ်ဂီၤဘၣ်, မ့ၢ်တၢ်သးခုအထူအယိာ်လၢပဝဲသ့ၣ်တဖၣ် ကစၢ်ကတဲာ်ကတီၤလၢပဂီၢ်န့ၣ်လီၤ. ခံခါတဂၤ, တၢ်သးခုကစီၣ်တမ့ၢ်တၢ်ဆါတၢ်ပှ့ၤတၢ်မၤဘၣ်. ပှၤတၢ်တခါအံၤဒီး ပှၤတတဲကျီဘၣ်နၤဧၢ, ယကွၢ်ဒီး ပှၤကွဲးဒၣ်တဂၤတဲဒီး ယကနၣ်တၢ်တခါအံၤဒီး စိၤဆၢကတီၢ်ခဲအံၤမ့ၢ်ကမံၤအသ့ၣ်ညါဘၣ်, သုဆိကမိၣ် မ့ၢ်ဧါ, မုၢ်မဆါတနံၤအံၤ တၢ်သးခုကစီၣ်ကဲထီၣ်က့ၤလၢ ကဲထီၣ်က့ၤလၢ လဲၤပှ့ၤတဘၣ်က့ၤဆါယဲၢ်ဘး, အဝဲန့ၣ်အိၣ်ဧါ, အိၣ်ဧါ, ကဲမ့ၢ်အိၣ်ဒ်တဲဘၣ်လီၤသးက့ၤမး, တချုးလၢပကွၢ်ဖဲန့ၣ် အိၣ်တၢ်ဂ့ၢ်မတၤလဲၣ် တဲဒံးအီၤ, တဲဒံးအီၤ, တၢ်မၤဖျါ, တၢ်မၤဖျါ, မၤဒ်လဲၣ် တၢ်မၤဖျါန့ၣ် န့ၣ် ဟဲပာ်လီၤတခါလီၤန့ၣ်, ယဆိကမိၣ်န့ၣ် တၢ်သးခုကစီၣ်န့ၣ် တၢ်သးခုကစီၣ်တၢ်ပျံၤတၢ်ဖုးမ့ၢ်ဒ် ပှၤမၤဖျါဒ်သိး ပှၤစံၣ်တဲၤတဲလီၤတၢ်လၢ online သ့ၣ်တဖၣ်န့ၣ်မး ဒီးပှၤကွဲးန့ၢ်ပှၤသ့ၣ်တဖၣ်န့ၣ် အဖျါဝဲယၤတဲဒၣ်ဒ်သိး တၢ်သးခုကစီၣ်န့ၣ် တဘၣ်မ့ၢ်ယၤန့ၣ်မး. ပမ့ၢ်တဲတၢ်အံၤတခါန့ၣ် အဝဲ အရ့ၣ်အဒ့တဖၣ်ဟဲထီၣ်ဟဲထီၣ်ကလုာ်လီၤ. မုၢ်မဆါတနံၤညါအံၤန့ၣ် အိၣ်မျိုးမျိုးလဲၣ်နီၤ, ကဲထီၣ်က့ၤလၢ ကဲထီၣ်က့ၤလၢ ကဲထီၣ်က့ၤ ပတတဲလီၤ က့ၤလၢပဲာ်ထံနီၤဖး သုကစၢ်မ့ၢ်တဲန့ၣ်ဒီး တမ့ၢ်လၢတၢ်သးခုကစီၣ်အဂ့ၢ်လီၤ. ကဲလၢပဟးတဲတၢ်အဂ့ၢ်လၢအဂၤ, ပကွၢ်ဖဲတဘျီ တၢ်သးခုကစီၣ်တမ့ၢ်တၢ်ဆါတၢ်ပှ့ၤဘၣ်. ယ့ၣ်ၡူးခရံာ် အသွံၣ်စီဆှံန့ၣ် နဘၣ်ပှ့ၤဧါ, ဘၣ်ပှ့ၤဘၣ် ခီလီၤလီၤလီၤ, လၢနဂီၢ်လီၤ. တၢ်လၢပကဘၣ်ဟ့ၣ်န့ၣ် တၢ်နာ်လီၤ. တၢ်နာ်လီၤ. ပှၤကိးဂၤဒဲး ဒုးန့ၢ်ဘၣ်သ့လီၤ. အပှ့ၤမ့ၢ်အိၣ်န့ၣ် ပှၤကွၢ်သိတဘၣ်ပှ့ၤက့ၤန့ၣ်ဧါ, န့ၢ်ဘၣ်. စီၤပၤဟ့ရိာ်ပှ့ၤန့ၣ် အိၣ်မူခိၣ်ဘီမုၢ်နအိၣ်ဒီးပယီၤဧါ, ပယီၤဘၣ် ပှၤကန့ၣ်လီၤ. ပှၤပှ့ၤန့ၢ်လၢန့ၣ်လၢအိၣ်ပိာ်ခံတပၤတ့ၢ်ဘၣ်. လၢပှၤလၢနအိၣ်ဒီးပယီၤတပၤ ပှ့ၤတန့ၢ်ဒီး အါကီဝးစၢ်ဖိဒီး တလိၣ်သုပှ့ၤနီတဂၤဘၣ်. တလိၣ်ဟ့ၣ်ပှ့ၤဘၣ်. ထဲဒၣ်လၢသုမ့ၢ်နာ်အီၤန့ၣ်လီၤ. အဃိဒီး ကဲပက့ၤဒၣ်ဖဲအံၤ တၢ်သးခုကစီၣ်တမ့ၢ်တၢ်ဆါတၢ်ပှ့ၤတၢ်မၤဘၣ်. ပှၤခရံာ်ဖိတဖၣ် တကြၢးတဲဖျါထီၣ်အတၢ်စူၢ်တၢ်နာ်လၢကဒုးနာ်အဝဲသ့ၣ်လၢ အတၢ်အိၣ်ဆူၣ်အိၣ်ချ့, တၢ်ထူးတၢ်တီၤ, တၢ်အီၣ်ကုၢ်အီပှဲၤ, တၢ်ဘၣ်ထွဲလိာ်သးဒိၣ်ဒိၣ်မုၢ်မုၢ်န့ၣ်ဘၣ်. ပတဘၣ်တဲဖျါထီၣ်တၢ်သးခုကစီၣ်အခီပညီဒိၣ်ဒိၣ်ဘၣ်. ပမ့ၢ်မၤဒ်န့ၣ်ဒီး အတၢ်ပညိၣ်ကွၢ်စိခါမၤကွံာ်လီၤ. တၢ်သးခုကစီၣ်မ့ၢ်တၢ်တဲပှၤလၢတၢ်မ့ၢ်တၢ်တီလီၤ. ဘျၢက့ၤထံ စူၢ်က့ၤနာ်က့ၤတၢ်, နကကဲဒိၣ်ကဲပှၤ, နကအိၣ်ဆူၣ်အိၣ်ချ့, ဒီးအါဂၤဒုး ကဘၣ်ကကဲဒိၣ်ဘၣ်သ့, ဘၣ်နာ်က့ တမ့ၢ်လၢကိးဂၤဒဲးဘၣ်, တနီၤဘါ သရၣ်ဒီး ယကဲထီၣ်ပှၤခရံာ်ဖိဖဲန့ၣ်, ယအိၣ်ဝဲဒၣ်ကအံၤ ယပှ့ၤကါတန့ၢ် ယပှ့ၤမနုၤတန့ၢ် ဒီးနတၢ်တခါကလီၤဟီလီၤ. ကဲထီၣ်က့ၤလၢ နကန့ၢ်ဘၣ် နကန့ၢ်ဘၣ်လၢနီၢ်ခိတကပၤလီၤ. အဃိဒီးမ့ၢ်တဲကဲအါတလၢအံၤန့ၣ် တၢ်အမ့ၢ်အတီလၢတၢ်လၢပကဒိးန့ၢ်ဘၣ်အံၤန့ၣ် တၢ်အဝဲန့ၣ်မတၤလဲၣ်, တၢ်အထူအယိာ် လၢတၢ်ပူၤဖျဲးလၢ တၢ်ဟးဂီၤတၢ်ဒိးန့ၢ်ဘၣ်က့ၤ တၢ်ခွဲးတၢ်ယာ်လၢကိးဘၣ်က့ၤဒီးကစၢ်ယွၤအဂီၢ်တခီလီၤ. အဃိဒီး တနီၤနီၤတဲဝဲဒၣ်တၢ်လိညါ, တၢ်လိညါန့ၣ် အံၤ သရၣ်ဂဲၤကနၤ, အဃိဒီး တၢ်အဝဲအံၤန့ၣ် ပဘၣ်ပာ်သူၣ်ပာ်သးစ့ၢ်ကီး, ခဲလၢာ်ခဲဆ့န့ၣ် နမ့ၢ်စူၢ်က့ၤနာ်က့ၤတၢ်အံၤန့ၣ် ကစၢ်ယွၤအတၢ်ဆိၣ်ဂ့ၤနကဒိးန့ၢ်ဘၣ် အကါဒိၣ်တခါအံၤန့ၣ် သးအတၢ်သူၣ်မံသးမုာ်လၢနပူၤန့ၣ် နကဒိးန့ၢ်ဘၣ်အီၤလီၤ. နဖှီၣ်နယာ်မ့ၢ်ဂ့ၤ, နကဒိးန့ၢ်ဘၣ်တၢ်သးမံလၢကစၢ်ယွၤအပူၤ, နထူနတီၤမ့ၢ်ဂ့ၤ, နကသးမံလၢကစၢ်ယွၤအပူၤလီၤ. တဘျီတခီၣ် ပှၤထူးပှၤတီၤနဆိကမိၣ်လၢအကသးမံ, တနီၤနီၤမံတန့ၢ်ဘၣ်, ပှၤထူးပှၤတီၤန့ၣ်မ့ၢ်ဧါ, မံတန့ၢ်ဘၣ်. အဃိဒီးတၢ်အကါဒိၣ်န့ၣ် နမ့ၢ်စူၢ်က့ၤကစၢ်ယ့ၣ်ၡူးခရံာ်အံၤန့ၣ် သးအတၢ်သူၣ်မံသးမုာ် သးအတၢ်ဃူတၢ်ဖိး, နဖှီၣ်မ့ၢ်ဂ့ၤ, နကဲဒိၣ်မ့ၢ်ဂ့ၤ, နမၤတၢ်မ့ၢ်ဂ့ၤ, နအိၣ်လၢဟံၣ်လၢဃီမ့ၢ်, အဝဲအံၤန့ၣ် နကဒိးန့ၢ်ဘၣ်အီၤအဂ့ၢ်တခီန့ၣ်လီၤ. တၢ်မ့ၢ်တၢ်တီလၢပကဘၣ်တဲန့ၣ်မ့ၢ်ဝဲဒၣ် လၢတၢ်ဒဲးဘးအဃိ ပှၤကညီဟးဖးကွံာ်ဒီးကစၢ်ယွၤ, ပတၢ်ဒဲးဘးတဖၣ်န့ၣ် ကစၢ်ယွၤပဲာ်ထံနီၤဖးအီၤ, လၢပတၢ်ဂုာ်ကျဲးစၢးအဃိန့ၣ် ပတၢ်ဒဲးဘးပျၢ်တသ့ဘၣ်. လၢယွၤအတၢ်သးကညီၤပှၤအဃိ ဆှၢလီၤဖိခွါထဲတဂၤအဃိ, လၢကအိၣ်မူတၢ်အိၣ်မူ လၢအမူအလၢပှဲၤလၢပခၢၣ်စး ကသံၣ်လၢပလီၢ်, ကဆှၢလီၤသမူထီၣ်က့ၤ ပှဲၤဒီးတၢ်မၤနၢၤလၢတၢ်ဒဲးဘးဒီးတၢ်သံဖီခိၣ်လီၤ. ကစၢ်ယ့ၣ်ၡူးအတၢ်လုၢ်ထီၣ်အသးပျၢ်ကွံာ်ပတၢ်ဒဲးဘးတဖၣ်, ဒီးပှ့ၤက့ၤပှၤလၢ ပကဆၢထၢၣ်လၢယွၤအမဲာ်ညါကသ့အဂီၢ်လီၤ. ပတမ့ၢ်လၢၤဘၣ်ပတၢ်ဒၣ်ဝဲဘၣ်. ပမ့ၢ်ခရံာ်အတၢ်လီၤ. ပဘၣ်တၢ်လဲလိာ်ပှၤလၢပကလီၤဂာ်ဒီးခရံာ်န့ၣ်လီၤ. စီၤပီလူးတဲဝဲဒၣ်ဒ်လဲၣ်, ခရံာ်ဒိးသံသးလၢပဃိ မ့ၢ်ဧါ. ဖးလၢလံာ်ကလၤတံ အဆၢဒိၣ် 2 ဆၢဖိ 20, ကလၤတံ အဆၢဒိၣ် 2 ဆၢဖိ 20, ပတမ့ၢ်လၢၤဘၣ်ပတၢ်ဒၣ်ဝဲဘၣ်, ပမ့ၢ်ခရံာ်အတၢ်လီၤ. ပဘၣ်တၢ်လဲလိာ်ပှၤလၢပကလီၤဂာ်ဒီးခရံာ်လီၤ. လံာ်ကလၤတံ အဆၢဒိၣ် 2 ဆၢဖိ 20, ဖးတဂၤမး, ဖးမ့ၢ်ဒိၣ်, ဖးမ့ၢ်ဒိၣ်မ့ၢ် ယဒိးသံဃုာ်လံသးလၢထူၣ်စုညါအလိၤ ဒီးခရံာ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်. မ့ၢ်ခရံာ်လၢမူလၢယပူၤလီၤ. မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. လံာ်ကလၤတံန့ၣ် စီၤပီလူးကွဲးအီၤဖဲ အဝဲဒၣ်လဲၤမၤတၢ်သးခုကစီၣ်တၢတဘျီန့ၣ်, စီၤပီလူးလဲၤမၤတၢ်သးခုကစီၣ်တၢတဘျီ ဖဲခရံာ်အနံၣ် 46, 48 န့ၣ် လဲၤဝဲဒီးဟဲက့ၤကွဲးဝဲဒၣ်လံာ်ကလၤတံဂ့ၤလီၤ. လံာ်ကလၤတံနဖးအီၤမုာ်ဘၣ်, အဝဲဒၣ်မ့ၢ်ဒၣ်လၢတၢ်ဘျုးတၢ်ဖှိၣ်လၢတၢ်နာ်အဃိ, ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, စီၤပီလူးတဲဝဲဒၣ် သံလံလၢနီၢ်ခိအံၤ, တၢ်လၢယမူအံၤန့ၣ် မ့ၢ်ခရံာ်မူလၢယပူၤလီၤ. အဃိဒီးအဝဲအံၤန့ၣ် မ့ၢ်တၢ်လၢအတၤတၢ်ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်, ယနာ်လၢပမၤလိတၢ်သးခုကစီၣ်အဂ့ၢ်အံၤဒီး ကစၢ်ယွၤကမၤစၢၤပှၤန့ၣ်လီၤ. မုၢ်တနံၤန့ၣ် ကစၢ်ခရံာ်ကဟဲကဒါက့ၤလၢအကစံၣ်ညီၣ်ပှၤအမူဒီးပှၤအသံ, ပှၤလၢအနာ်အီၤန့ၣ် ကအိၣ်ဃုာ်ဒီးခရံာ်လၢတၢ်တ့အသီပူၤလီၤထွံလီၤယံၤလီၤ. တၢ်ဘၣ်တ့လၢအပူၤဖျဲးဒီးတၢ်ဒဲးဘးတၢ်သူၣ်အိၣ်သးအိၣ်တၢ်သံန့ၣ်လီၤ. တၢ်သးခုကစီၣ်န့ၣ် မ့မ့ၢ်တခီန့ၣ် တၢ်သးခုကစီၣ် တမ့ၢ်တၢ်ကစီၣ်မုၢ်ဆ့ၣ်မုၢ်ဝါဘၣ်. တၢ်သးခုကစီၣ်တမ့ၢ်တၢ်ဆါတၢ်ပှ့ၤဘၣ်. မ့မ့ၢ်တၢ်သးခုကစီၣ်မ့ၢ်မနုၤလဲၣ်, ယွၤအတၢ်အဲၣ်ဘၣ်ပှၤဟီၣ်ခိၣ်ဖိ, ဒ်သိးကဒိးန့ၢ်ဘၣ်က့ၤတၢ်မူအထူအယိာ်အဂီၢ်န့ၣ်လီၤ. တၢ်သးခုကစီၣ် မ့ၢ်ယွၤအတၢ်အဲၣ်ဘၣ်ပှၤဟီၣ်ခိၣ်ဖိ, ဒ်သိးကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16 ပရူးဘၣ်လီၤမ့ၢ်ဧါ. လံာ်စီဆှံတတီၤအံၤန့ၣ် တၢ်ပာ်အီၤဒ်မ့ၢ် လံာ်စီဆှံဒီတဘ့ၣ်ညါအနီၣ်ဝံာ်ခံလီၤ. နီၣ်ဝံာ်ခံ ဖီခွဲး နီၣ်ဝံာ်ခံလီၤ. ယိၤဟၣ်အဆၢဒိၣ် 3 အဆၢဖိ 16, တၢ ခံ သၢ, ယွၤအဲၣ်ပှၤဟီၣ်ခိၣ်ဖိ တဂၤလၢ်လၢ် ကဒိးန့ၢ်ဘၣ် သုတဟးဂီၤန့ၣ်လီၤ. တဂၤလၢ်လၢ်န့ၣ် တဂၤဘၣ်တဂၤ တဂၤဘၣ်တဂၤ, ကစၢ်ယွၤစံးလၢ သုဝဲခဲလၢာ်သုကဘၣ်စူၢ်က့ၤနာ်က့ၤယၤလီၤ. အဝဲအံၤန့ၣ် ပာ်ဖျါထီၣ်ကစၢ်ယွၤအဂၤအံၤန့ၣ် မၤဆူၣ်မၤစိးလီၤ. ကစၢ်ယွၤဟ့ၣ်တၢ်သဘျ့လီၤ. အဃိလီၤ လံာ်စီဆှံသူဝဲဒၣ်တၢ်ကတိၤတဂၤလၢ်လၢ်, ယတမၢဆူၣ်သုဘၣ်, ယဆၢကိးဂၤဒဲးလီၤ. ဘၣ်ဆၣ်တဂၤလၢ်လၢ်လီၤ. ပှၤလၢအနၢ်ဟူကိးဂၤဒဲးဘၣ်ဆၣ် ပှၤစူၢ်က့ၤနာ်က့ၤအီၤကိးဂၤဒဲးဧါ. အဝဲဆၢဝဲဒၣ်လီၤ. တဂၤလၢ်လၢ်, စီၤသုးမ့ၢ်စီၤဘီမ့ၢ် ယအဲၣ်ဒိးခဲလၢာ်လီၤ. ဘၣ်ဆၣ်ယတတဲလၢသုဘၣ်စူၢ်ခဲလၢာ်လီၤ. ယတမၤဆူၣ်သုဘၣ်. တဂၤလၢ်လၢ် ကဒိးန့ၢ်ဘၣ်, သုတဟးဂီၤတဂ့ၤဒီး ကဒိးန့ၢ်ဘၣ်တၢ်မူထူလီၤ. ဖဲအံၤန့ၣ် ပကတဲသကိးလၢအဂ့ၢ်အိၣ်တမံၤမံၤဧါ, မ့တမ့ၢ်ဝဲတၢ်ထံကီၢ်တမံၤဧါ, တၢ်လၢပမၤလိတၢတခါ တၢ်သးခုကစီၣ်, တၢ်စူးကါတၢ်ကတိၤသၢဒံး, တၢ်သးခုကစီၣ် မ့ၢ်တၢ်မနုၤလဲၣ်, အဂ့ၢ်သ့ၣ်တဖၣ်န့ၣ်လီၤ. မ့ၢ်တၢ်သံကွၢ်သံဒိးတၢ်တဲသကိးလၢအဂ့ၢ်တမံၤမံၤဧါ, မ်ပက့ၤလီၤတၢ်ဆၢကတီၢ် ပလီၢ်ဆ့ၣ်နီၤ ယအဲၣ်ဒိးတၢ်ပာ်ထီၣ်တခါနီၤ လၢပဝဲပှၤကညီလၢထံခရံာ်ဖိအကျါန့ၣ် ပသူအီၤဝဲလၢ mission အါမ့ၢ်ပသူအီၤလၢ evangelist အအါလၢစးလၢပမိၢ်ပပသူဝဲလၢညါလီၤ. နသံကွၢ်တၢ်တဝီလီၤ. လၢပဝဲကညီဘျၢထံခရံာ်ဖိအကျါလီၤမး လၢပမိၢ်ပပသူလၢညါအသူဝဲန့ၣ် အဝဲသူဝဲလၢ mission န့ၣ် အါဒိၣ်န့ၢ်မးသူဝဲ evangelist ဖဲလဲၣ်တခါလီၤမး. လၢပဝဲကညီဘျၢထံခရံာ်ဖိလၢပျၢၤန့ၣ် လၢဘၣ်ဃးဒီးတၢ်သးခုကစီၣ်န့ၣ် သူဝဲဒၣ် evangelist မ့ၢ် သူဝဲဒၣ် mission လဲၣ်. ပဘၣ်သံကွၢ်လၢပှၤအညါပှၢ်, ညါပှၢ်, ပဝဲလၢဖဲပှၤလၢအညါပှၢ်ကတၢၢ်လၢကသ့ၣ်ညါတၢ်သးခုကစီၣ်, လၢတၢ်ဝဲ တၢ်သံကွၢ်လၢညါ, လၢညါ, ပှၤလၢညါဖဲလၢညါပှၢ်ကတၢၢ်အိၣ်ကျါနၤဖဲ, တဲဝဲလၢညါညါန့ၣ် သုထံၣ်ဘၣ်သုနၢ်ဟူဘၣ်ဒ်လဲၣ်. ဖုၣ်ၡွ့ၣ် ဖုၣ်ၡွ့ၣ် မ့ၢ်ဖုၣ်ၡွ့ၣ်ဖိ မ့ၢ်ဒၣ် အဝဲဒ်လီၤတံၢ်လၢကဲ ကစံးဆၢ တၢ်တမံၤဟီၣ်ခိၣ်လူၤလၢညါ ပမၤတ့ၢ်လံန့ၣ် တၢ်ခွဲးယာ်မုၢ်ဒုတအိၣ်ဘၣ်. ပလူၤလၢမၤတၢ်ယါန့ၣ်လီၤ. ပလူၤလၢမၤတၢ်ယါန့ၣ်လီၤ. ခဲအံၤမးတၢ်ဂ့ၢ်တဖၣ်ဟဲဖျါထီၣ်အီၤန့ၣ်ဒီး ပဘၣ်က့ၤသ့နီၣ်ဖးကွဲးဖးတၢ်မး. တၢ်လၢတၢ်သးခုကစီၣ်န့ၣ်ဒီး မ့ၢ်ကပသရၣ်စံးက့ၤလံအသိးန့ၣ် တဘျီဘျီန့ၣ် ကဲထီၣ်တၢ်ကီတၢ်ခဲလၢတၢ်အိၣ်ဖှိၣ်အပူၤအိၣ် ဒီးပှၤတဂၤဘၣ်တဂၤအပူၤအိၣ်. ဘၣ်ဆၣ်နာ်က့ဒီး မ့ၢ်ကပသရၣ်တဲဝဲလံ လၢတၢ်သးခုကစီၣ်ခဲလၢာ်ခဲဆ့လၢပမၤတ့ၢ်လံအီၤတဖၣ်အီၤန့ၣ်ဒီး တနီၤနီၤန့ၣ် ပကတဲတမးအကျဲလိတနီၤနီၤန့ၣ်တလိၤဘၣ်. လၢညါခီဒုဒီး ပကထံၣ်ဘၣ်လၢပတၢ်အိၣ်ဖှိၣ်သ့ၣ်တဖၣ်န့ၣ် ပစံၣ်တဲၤတဲလီၤတၢ်ပှၤလၢအကပိာ်ကပၤန့ၣ် ပရ့လိာ်မုာ်လိာ်တၢ်သ့လၢ တဘျီဘျီန့ၣ် အဝဲသ့ၣ်ကွဲမုာ် ဒီးပတဲတၢ်အါတက့ၢ်လၢ ပဂ့ၢ်ပကျိၤလီၤ. ပတတဲပှၤဂ့ၢ်ပှၤကျိၤဘၣ်. ပမ့ၢ်တဲလၢပှၤဂ့ၢ်ပှၤကျိၤလၢ ပမ့ၢ်တနၢ်ပၢၢ်ထွဲလၢပှၤဂ့ၢ်ပှၤကျိၤအတၢ်ဖံးတၢ်မၤဒီးအတၢ်ဘူၣ်တၢ်ဘါန့ၣ် ကဲထီၣ်တၢ်ကီတၢ်ခဲ. အဃိသတးဒီးလၢညါဒီးန့ၣ်ဒီး ပမၤတၢ်သးခုကစီၣ်ယိယိလီၤ. အခဲအံၤမးဟဲအါလီၤအါလီၤန့ၣ်ဒီး ပဘၣ်မၤလိလၢတၢ်ဖီခိၣ် ယသးဘိဒ် အဃိဒီး ပဝဲဘျၢထံခဝ့ၡၢၣ် လၢပူၤကွံာ်န့ၣ် လၢညါ လၢညါန့ၣ် မ့ၢ်ပမၤတၢ်သးခုကစီၣ် ဒ် evangelist ခီဖျိန့ၣ် ပဟးဒီးစံၣ်တဲၤတဲလီၤတၢ်လီၤ. မ့တမ့ၢ်ခီ ပမၤ mission တၢ်မၤ တိစၢၤမၤစၢၤ ဖဲလဲၣ်တခါလဲၣ်အါ ဒ်န့ၣ်ဧါ ပသရၣ်နဲၣ်လီၤတသ့ၣ်ညါ. အဃိဒီးပှၤလၢအတၢ်လဲၤခီဖျိအိၣ်သ့ၣ်တဖၣ် တၢ်ခံမံၤလၢာ်အံၤန့ၣ် အဝဲန့ၣ် လဲၤသဃဲၤဒီးပိာ်လိာ်သးခံဂၤ မ့ၢ်ဧါနီၤ, သရၣ်မုၣ်အဲၣ်မူ ဒ်အဲၣ်မူ အဝဲ ပကတဲဒိ လံာ်စီဆှံကၠိ လၢဖုကဲမၤတၢ်သး အဝဲသ့ၣ်လဲၤမၤတၢ်သး ကပိာ်ထွဲလီၤခံလီၤ. လဲၤလၢသုးခိၣ်ဖိသဝီန့ၣ် နကလဲၤတဲအီၤဒၣ်လဲာ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ် န့ၣ်ဘၣ်. အဝဲသ့ၣ် mission လၢတၢ်မၤန့ၣ် လဲၤမၤမတၤလဲၣ်. အါ ဟါခွဲန့ၣ် မၤမူသးဖှံ, တၢ်ဘျုးသးဖှံ သူၣ်ဝံၣ်သးဆၢတၢ်, သူၣ်ဝံၣ်သးဆၢတၢ်, အါ ပှၤဟဲပှၤသူၣ်ဝံၣ်သးဆၢအလွံၢ်မးန့ၣ် တဲဝဲဒၣ် evangelist ခီမ့ၢ်တွဲလိာ်သးလီၤ. တနီၤနီၤ သရၣ်တနီၤနီၤန့ၣ် အဝဲလဲၤဟးဝံဒီး ကသံၣ်ကသီ, ဟးဝံဒီးကသံၣ်ကသီမ့ၢ်ဧါ, ပသးဘၣ်ဂ့ၤလၢနဂ့ၢ်တပူၤယါ, လၢသဝီန့ၣ်ဝဲ, အိၣ်, ဟးဝံဒီးကသံၣ်ကသီန့ၣ် ဘၣ်ဆူးဘၣ်ဆါမတၤ ဒူအီၣ်ဒူအီၣ်ဝဲလီၤန့ၣ် mission တၢ်မၤ, ဝံၤမးန့ၣ် အခွဲးအမုၢ် သရၣ်န့ၣ် နအိၣ်ဖဲလဲၣ် နမၤမနုၤ နကဲမတၤလဲၣ်, evangelist န့ၣ်လီၤ. အဃိဒီးတၢ်မၤသ့ၣ်တဖၣ်အံၤန့ၣ် လဲၤသဃဲၤဒီးပိာ်ထွဲလိာ်သးခံလီၤ. တၢ်ခံသၢနကလဲၤတဲတခီန့ၣ် အဝဲတဘျီတခီၣ်န့ၣ် ပှၤတဂၤဘၣ်က့ၤအိၣ်ဒီးအတၢ်ဒုးဒၣ်ဝဲလီၤ, အတၢ်ဒုးအဆၢလီၤ. နဘၣ်မၤလီၤပှီၢ်က့ၤ အတၢ်ဒုးတခါန့ၣ် မ့ၢ်န့ၢ်မးန့ၣ် နလဲၤနုာ်လၢအပူၤန့ၣ်ကသ့လီၤ. နတဲတၢ်ခါအံၤန့ၣ် လၢသးတကပၤနီၤ, တမ့ၢ်လၢပတဲပှၤကဟ့ၣ်အိၣ်လၢတၢ်ဒုး လၢသးတကပၤနီၤ, နကလဲၤတဲတၢ်န့ၣ် ပှၤကိးဂၤအိၣ်လၢတၢ်ဒုးလီၤ, ဒုးလီၤ ပကွၢ်တဖျါဘၣ်. ဘၣ်ဆၣ်အတၢ်ဒုးဝဲနမၤလီၤပှီၢ်မ့ၢ်န့ၢ်န့ၣ် အဝဲမ့ၢ်ပျဲနလဲၤနုာ်အံၤန့ၣ် မ့ၢ်တၢ်ခွဲးတၢ်ယာ်လၢ နကတဲ evangelist န့ၣ်လီၤ. ဝဲပိာ်ထွဲသးခံလီၤမး လၢညါန့ၣ်လီၤ. မၤတုၤလၢပစိၤဆၢကတီၢ်ခဲအံၤန့ၣ် အဝဲအါတက့ၢ်အံၤန့ၣ် တမ့ၢ် ဒ်န့ၣ်ဒ်ပအိၣ်တနီၤဒံး, ဒီးတနီၤနီၤန့ၣ် ကဲဒၣ်လၢတၢ်တိစၢၤမၤစၢၤလီၤ. တၢ်တိစၢၤမၤစၢၤလၢ တၢ်ကီတၢ်ခဲဖီခိၣ် လဲၤပှ့ၤန့ၢ်အဝဲသ့ၣ်လၢဃုဘူၣ်ဃုသး ခီဖျိလၢပအိၣ်လၢအံၤသ့ၣ်တဖၣ်န့ၣ် ယွၤအတၢ်ဆိၣ်ဂ့ၤဆိၣ်ဝါပှၤဒီး mission ဒီးတုၤမ့ၢ်လၢ အတၢ်ဒုးဝဲန့ၣ် အိးထီၣ်အသးအံၤန့ၣ် evangelist တၢ်တဲအီၤန့ၣ်လီၤ. စံးဆၢမတၤသံကွၢ် အဂုၤအဂၤမး အဲၣ်ဒိး ဟ့ၣ်ခီဟ့ၣ်နီၤဒီးသံကွၢ် သံဒိးဘၣ်ဃးဒီး တၢ်သးခုကစီၣ် ဒီးတၢ်သးခုကစီၣ်မ့ၢ်မတၤလဲၣ်. မ့ၢ်ဒိးဘၣ်န့ၣ် မ့ၢ်တဲ တဲမး လၢယအိၣ်ဖလူ နီၢ်ဆံးဖးလီၤ. ယထံၣ်ဘၣ်ပှၤမၤတၢ်သးခုကစီၣ် မ့ၢ်ဒၣ်ဖံဘူၣ်ဂီၤမိၢ်နီၤ, အဝဲန့ၣ်ပှၤမၤတၢ်သးခုကစီၣ်လၢ သူၣ်တုၢ်လီၤသးတုၢ်လီၤ, ဖလူဖိဖလူဖးဒိၣ်နီၤ, အဝဲမၤတၢ်သးခုကစီၣ်မတၤလဲၣ်န့ၣ်, အဝဲမၤလၢလၢလၢနီၤ, လၢ သ့ၣ်ဃံဝၣ်စၢၤ, အဝဲဟး ဒ်သိးပဝဲဒၣ်အံၤ ပမူလၢစုပူၤဒီးပျဲတဂ့ၤလီၤ, ပဖိပလံၤလီၤလၢခံဒီး အဝဲပတဲယၤလီၤ အဝဲလၢပထံၣ်ပျ့ၤဖိန့ၣ် အိၣ်ဆူၣ်အိၣ်ချ့ထီၣ်ဂ့ၤကိးဂၤဒဲးလီၤ. အဝဲန့ၣ်ဒုးယနာ်အီၤဘူၣ်လီၤ. ဘၣ်ဆၣ်အဝဲမၤတၢ်သးခုကစီၣ် လၢညါန့ၣ် ဖလူန့ၣ် အဝဲပှၤလၢထံအိၣ်စှၤဒူၣ်လီၤ. ခီဖျိလၢအဝဲမၤတၢ်သးခုကစီၣ်ဒီး ပှၤလၢဖလူဖိ ပှၤလၢဖလူဖးဒိၣ် ဖံဘူၣ်ဂီၤမိၢ်လီၤ. ဖံဘူၣ်ဂီၤမိၢ် အဝဲမၤဝဲဒ်လဲၣ်နီၤ, တမ့ၢ်လၢအဒိၣ်မုၢ်ဘၣ်, အဝဲတ့လီၤကသံၣ်ဃဲးဃဲးနီၤ, အဝဲထုကဖၣ်ဝဲ ဃ့တၢ်လၢကစၢ်ယွၤအအိၣ်, ခီဖျိလၢကစၢ်ခရံာ်အမံၤလီၤလၢအဝဲ ဟ့ၣ်တအီပှၤန့ၣ် ပှၤလၢလါဝဲလၢတအိၣ်တရီဘၣ်, အါက့တထံၣ်ဘၣ်ဘၣ်, မ့မ့ၢ်တုၤလၢပဟးထီၣ်က့ၤလၢဖလူ အတၢ်အဝဲ ဖုထီၣ်ပြးထီၣ်န့ၣ် ပှၤခရံာ်ဖိအဟံၣ်ဖိဃီဖိန့ၣ် အိၣ်ဝဲဒၣ်70 ဘျဲၣ်လီၤ. အတခိၣ်န့ၣ်အိၣ်ဖဲ နွံဒူၣ်ဃိးဒူၣ်လီၤ, ခံဒူၣ်လီၤ. အဃိန့ၣ် ခီဖျိလၢအဝဲမၤတၢ်သးခုကစီၣ်လၢ အဝဲဟးဟ့ၣ်နီၤလီၤ ကသံၣ်ကသီ ပှၤလၢဘၣ်ဆူးဘၣ်ဆါ ပှၤလၢအလိၣ်အီၤသ့ၣ်တဖၣ်န့ၣ် အဝဲန့ၣ် ပှၤထံၣ်န့ၢ်တၢ်ကပီၤခီဖျိလၢအဝဲမၤတၢ်သးခုကစီၣ်လီၤ. အဝဲန့ၣ် ယထံၣ်ဘၣ်ဒီး ယဟ့ၣ်ခီဟ့ၣ်နီၤက့ၤ ပဖိပလံၤလၢခံ ခီဖျိလၢ ပဖံဘူၣ်ဂီၤမိၢ်န့ၣ် ခိးလၢဖံသးထီနီၤ, အဝဲန့ၣ် သရၣ်ဒိၣ်ယိၣ်ထံးအမံၤပှၢ်နီၤ, သရၣ်မုၣ်ဂုၢ်ဖိအမိၢ်နီၤ, အဝဲဂ့ၢ်ဃီတဖၣ်လၢအဲၣ်တၢ်သးခုကစီၣ်လၢာ်သူၣ်လၢာ်သး, ဟ့ၣ်လီၤသးလၢာ်သူၣ်လၢာ်သး, မုၢ်ဆါမုၢ်နၤကဒီး အဃိန့ၣ် တဂီၤညါအံၤ ပမၤလိဘၣ်တၢ်သးခုကစီၣ်, ယသးခုဒိၣ်မး လၢယနီၢ်ကလၢၢ်ဘၣ်က့ၤဖံဖုအမိၢ်အတၢ်မၤတၢ်သးခုကစီၣ်လၢ ယသံတကွၢ်လီၤတၢ်ထုကဖၣ်န့ၣ်ဒီး အဝဲဟံၣ်ဖိဃီဖိဒူၣ်ဖိထၢဖိန့ၣ် ဒိၣ်ထီၣ်အါအါဂီၢ်ဂီၢ်န့ၣ် အဝဲန့ၣ်မ့ၢ်ယတၢ်တဲလၢတဂီၤညါအံၤလၢတၢ်သးခုကစီၣ် ခီဖျိလၢဖံဖုအမိၢ် အဝဲန့ၣ်မ့ၢ်သရၣ်အီၣ်ညၣ်မးလီၤ. တၢ်လၢ မ့ၢ်ပှၤလၢဒူၣ်ဒီးဖလူတၢ်အိၣ်ဖှိၣ်ဆိကတၢၢ်, မဟါကပက့ၤလီၤ မူတနံၤပက့ၤလီၤလါ December ဒီး ပက့ၤဟးတုၤလၢဖုသရၣ်ဒိၣ်အီၣ်မၠးလၢဖလူ တၢ်အိၣ်ဖှိၣ်ဒီးပက့ၤဟးဘၣ်စ့ၢ်ကီးဖဲန့ၣ်လီၤ. အဃိဒီး ပဖံဘုၣ်အီမိၢ်န့ၣ် အတၢ်ဖံးတၢ်မၤန့ၣ် ပတဲလၢမတၤလဲၣ်, mission, mission, အဝဲတတဲဝဲဒၣ် evangelist ဘၣ်, တမ့ၢ်ဟးတဲလၢကစၢ်ယ့ၣ်ၡူးခရံာ်ဘၣ်, အဝဲတမ့ၢ် evangelist ဘၣ်, အဝဲမ့ၢ် mission, အဝဲအ mission ဝဲအံၤန့ၣ် အိၣ်ဆဲးထီလၢ အဝဲပမုၢ်အပှဲၤဖိအသးပူၤ, တၢ်လၢအဝဲမၤဝဲန့ၣ်, အဃိဒီးအါစ့ၢ်ကီးတမ့ၢ်ထဲလၢပစံၣ်တဲၤတဲလီၤကစၢ်ယ့ၣ်ၡူးခရံာ်ဂ့ၤဘၣ်, တၢ်လၢပမၤအီၤအံၤန့ၣ် မ့ၢ် mission တၢ်မၤလၢ အိၣ်ဆဲးထီလၢပသးပူၤလၢ ပသ့ၣ်နီၣ်ဒီးအဝဲအတၢ်မၤအံၤန့ၣ် ဒုးထံၣ်ပှၤလၢကစၢ်ယွၤအတၢ်အဲၣ်န့ၣ်လီၤ. နမၤလၢသ့ဧါ ကသ့လၢကျဲတဘိဘိ ဒ်တၢ်လၢ်အိၣ်ဒီးနၤအသိး, တမ့ၢ်လၢ ပကဘၣ်မၤလိပှၤလဲၤကျ့လၢာ် နဒွးပှၤကသံဘၣ်မ့ၢ်ဧါ, တဂၤတဂၤတဒ်သိးဘၣ်, နမၤကသ့တဘိန့ၣ် မၤအီၤလၢကျဲလၢကစၢ်ဟ့ၣ်နၤတၢ်လၢ်န့ၣ် mission အတၢ်မၤလီၤ. အဃိဒီး တၢ်သးခုကစီၣ်ပှၤမၤသ့ကွၢ်န့ၣ်လီၤ, မၤသ့ကွၢ်န့ၣ်လီၤ. ပှၤဆိကမိၣ်လၢအမၤသ့ကွၢ်န့ၣ် ဒ်ကဘၣ်မ့ၢ်လၢပှၤဟီတရၣ် လူၤထီၣ်သဲလံာ်စီဆှံကၠိဒီဒူၣ်ဒီထၢ, ဝံၤဒၣ်ကတဲတၢ်ဂၤမံၤဂၤမံၤ, အဃိန့ၣ် တၢ်သးခုကစီၣ်မၤသ့ကွၢ်န့ၣ် ဒ်ကစၢ်ဃုထၢနၤအသိး မ့ၢ်နကမၤသ့လၢ evangelist မၤ, နမၤကသ့လၢ တၢ်တိစၢၤမၤစၢၤတမ့ၢ် မၤ, မၤသ့လီၤ. ဂၤမံၤဂၤမံၤ ပတဲလၢဂၤမံၤဂၤမံၤန့ၣ် အဝဲန့ၣ်, အဃိဒီးတဘၣ်ဆိကမိၣ်ထဲလၢ တၢ်သးခု evangelist တဂ့ၤ, mission အတၢ်မၤစ့ၢ်ကီး သုမၤအီၤသ့လီၤ. တဘျီန့ၣ် ပှၤတနီၤနီၤ, ပှၤတနီၤနီၤ အါတက့ၢ်ဖိလံလီၤ. လဲၤထီၣ်လံာ်စီဆှံကၠိဒံးန့ၣ် ဟဲက့ၤလၢန့ၣ် ကမၤတၢ်သးခုကစီၣ်လီၤ, ကဘၣ်စံၣ်တဲၤတဲလီၤတၢ်လီၤ. တုၤမ့ၢ်တစံၣ်တဲၤတဲလီၤတၢ်န့ၣ် ယၤတဂၤအံၤ ယမၤတၢ်သးခုကစီၣ်တဘၣ်လဲၣ်, ပှၤတမၢယဟီတရၣ်နီတဘျီလၢၤဘၣ်. တၢ်မၤ mission တၢ်မၤနမၤသ့အိၣ်ဒီဒူၣ်, လၢကကဲထီၣ်က့ၤ မ့ၢ်ဧါ သရၣ်ထိနီၤ, တဘၣ်ဆိကမိၣ်လၢ နမ့ၢ်ဟဲက့ၤတဲဘၣ်တၢ်ဟီဘၣ်သရၣ်ကဲဘၣ်သရၣ် တမ့ၢ်ဘၣ်, တမ့ၢ်ဘၣ်. မုၢ်ကဖံဘုၣ်ဝီမိၢ်န့ၣ် အဝဲတမၤတၢ်နီတမံၤ အိၣ်ဝဲဒၣ် ဟးကျ့န့ၢ်ဝဲ ပှၤကသံၣ်သီဘါထုကဖၣ်ဝဲဒၣ် mission တၢ်မၤ တၢ်သးခုကစီၣ်လီၤ. ပသးပှၢ်စဲးလီၤ. တၢ်ဘျုးဒိၣ်မး, အိၣ်ဒံးဧါ, အဲၣ်ဒိးဟ့ၣ်ခီတၢ် အီကဲကဲပသရၣ် အဝဲလၢပဖုသရၣ်ယူဒၤသၣ်န့ၣ် အဝဲဘၣ်တဲလၢအဝဲမၤ missionary, အဲၣ်ဒိးသ့ၣ်ညါမး အဝဲမ့ၢ် missionary ဧါ, မ့ၢ်လၢမၤ evangelism, ဘၣ်မနုၤလၢတၢ်ခွဲးတၢ်ယာ်လၢအကဲ missionary မး, ပယီၤတဲမ့မ့ၢ်လၢအဝဲကကဲဘၣ်ပူၤလၢ mission န့ၣ်